ဂီၤနံၤဟါလၢအဂ့ၤ. နတၢ်ဂီၤ နတၢ်ဂီၤတဖျါထီၣ်ဘၣ်လီၤ. ဟါလၢအဂ့ၤ ဟါလၢအဂ့ၤ. Where are you ဝဲလဲၣ် ကၠီ ဝဲအိၣ်လၢဟံၣ်လီၤ. ယ hair style ခါ အိၣ်ဖးယံာ်လံနီၤ, တၢ်မနုၤယသရၣ်လီၤ အိၣ်ကြီ ယခိၣ်သၣ်ဃုလီၤမးယၤန့ၣ်. တဘျီညါအံၤ ပကလဲၤပၠီလၢ Minnesota ပတမၤတၢ်မၤလၢၤဘၣ်. ဟးထီၣ်တၢ်မၤလံ တနံၤညါအံၤ တနံၤညါအံၤ ယ last day of work လီၤမး, ယဟးထီၣ်တၢ်မၤလံ ယကလဲၤပၠီ Minnesota ယမၢပှၤဃုပာ်န့ၢ်ယ apartment ဝံၤလံ. မ့ၢ်ဘၣ်လီၤယၤအသ့ၣ်ညါဘၣ်, မ့ၢ်အဘၣ်လဲၤအိၣ်ကဲန့ၣ်ခီအသ့ၣ်ညါဘၣ်ဒီး ယကဟဲ review ဝဲဒၣ် a few comments နီၤ. နီၢ်ခုလီၤအဲၣ်ထီဘိ, thank you. ဒီးပှၤတဲလၢ ပှၤမ့ၢ်ကၢၣ်ထီၣ်ဘၣ်ကီၢ်ကးထီၣ်လဲၤကလဲၤပၠီ Minnesota ဘျီ ပဘၣ်လဲၤပၠီ Minnesota မ့ၢ်ပတဘၣ်လိၣ်မၤတၢ်မၤလၢၤဘၣ် ကိညၢ်တဆံးဘၣ်ညါ. ယကဲန့ၣ်မး ပကဒိးန့ၢ်ဘၣ် 5G အါထီၣ်, ဘၣ်ဒီးပတၢ်အဲၣ်တၢ်ကွံလၢဟံၣ်ပူၤဃီပူၤကအါထီၣ်, ဘၣ်ပဝၤကအဲၣ်ပှၤဒိၣ်ထီၣ်, မၤကကဲအံၤ နၤလဲၤယၤလဲၤ နၤလဲၤယၤလဲၤဘၣ်ဒီး ကဲထီၣ်ဝဲလဲၣ်. ဘၣ်ဃးဒီးပှၤအိၣ်လၢ Minnesota သ့ၣ်တဖၣ်န့ၣ် အဝဲအကၢၣ်မၤတၢ်မၤမ့ၢ်ဧါ. ပှၤကညီလၢအဝဲအိၣ်လၢ Minnesota သ့ၣ်တဖၣ်န့ၣ် အဝဲကၢၣ်မၤတၢ်မၤအဃိသတးန့ၣ် ယဲသိးဒီးလၢယထံၣ်ဘၣ်န့ၣ် ယဆိကမိၣ် state တဘ့ၣ်န့ၣ် မ့ၢ်ကၢၣ်မၤတၢ်မၤဒုး တၢ်အဲၣ်ဘၢဖိအဲၣ်ဘၢမါ တၢ်အဲၣ်ဘၢဖိအဲၣ်ဘၢဝၤတအိၣ်ပှဲၤပှဲၤအံၤဘၣ်အံၤ. ဘၣ်မတၤဒ်အဃိသတးလၢ Minnesota န့ၣ် the most popular Minnesota န့ၣ် ပှၤကညီအါဒီး နနၢ်ဟူဘၣ်ပှၤကညီအဂ့ၢ်အါကတၢၢ်လီၤနထံၣ်ဧါ. အဝဲကဲဒ်သိး Minnesota န့ၣ် ပှၤအဲၣ်ဘၢမါအါ ပှၤအဲၣ်ဘၢဝၤအါ, ပှၤဒီသကိးက့ၤဟံးလိာ်သးကဒါမါ ပှၤဒီသကိးက့ၤဟံးလိာ်သးကဒါဝၤ ဒီဒူၣ်လီၤဂာ်ဂ့ၤလၢကဲသိးလီၤဒိ တၢ်လံၣ်လီၤဒိတၢ်ထ့ၣ်တဒူၣ်န့ၣ်မ့ၢ်နီၤ. အဝဲမ့ၢ်တဲလၢလီၤဒိပိာ်မုၣ်လီၤဒိပိာ်ခွါန့ၣ် တနီၤနီၤတနၢ်ပၢၢ်ဘၣ် ဘၣ်တဲမ့ၢ်ရှင်းမ့ၢ်နီၤ. အဃိန့ၣ် ပတဲရှင်းရှင်းဒီး တမ့ၢ်လၢအလီၤရၢၢ်ဘၣ်. အဝဲဒၣ်တဘျီတခီၣ်န့ၣ် ပှၤတဲတၢ်ကစီၣ်ခဲလၢာ်န့ၣ် ယဖျဲးကတၢၢ်လီၤ. အဘၣ်မတၤဒ်အဃိသတးလဲၣ်, ဖျဲးကတၢၢ်လၢတဲတၢ်ကစီၣ်န့ၣ် အဘၣ်ကတၢၢ်တမ့ၢ်ဘၣ်မ့ၢ်နီၤ. အဖျဲးကတၢၢ်လၢတၢ်မနုၤလဲၣ် အသ့ၣ်ညါပှၤကညီဖိသ့ၣ်တဖၣ်န့ၣ် သုးက့ကိးဘ့ၣ်ဒဲးန့ၣ် အဘၣ်အကနၢ်ပၢၢ်ပှၤကညီကျိာ်ပိၢ်စၢ်ကဲလဲၣ်န့ၣ် အဝဲပသ့ၣ်ညါမ့ၢ်နီၤ. ဘၣ်မနုၤအဃိသတးလဲၣ်, ပှၤသုးက့ယဲၢ်မ့ၢ်တဲဒၣ်န့ၣ် တဲလီၤဘံၣ်တဲလီၤဘၢတၢ်ဟီဧါ, ကနၣ်တဘၣ်ဘၣ် မ့ၢ်ဘၣ်သးတဲဒီးတဲလိၤလိၤ တတဲလိၤလိၤဘၣ်န့ၣ်ဧါ. ဘၣ်ဒီးပှၤသုးက့ခံဒီးတဲလီၤတၢ်ထီၣ်လၢပယီၤကျိာ်ကဲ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 ဒီးနၢ်ပၢၢ်ဘၣ်. ဘၣ်ပတဲဒီးယဲယၤဟီဒ်န့ၣ် ယကဲဒၣ်ပှၤသုးက့နွံလၢသ့ၣ်ညါတၢ်ခဲလၢာ်အဃိသတးန့ၣ် ယကဲဒၣ်သုးက့နွံလီၤဒုဒီး ယသ့ၣ်ညါတၢ်ခဲလၢာ်အဃိန့ၣ် ယမ့ၢ်တဲဒၣ်ယဘၣ်တဲပျီပျီလီၤမး. ယကဘၣ်တဲလၢ ရှင်းရှင်းဖိယဲန့ၣ်မ့ၢ်နီၤ. မ့ၢ်ကိးလီၤဘၢတၢ်အမံၤ မ့ၢ်မၤလီၤဘၢတၢ်အမံၤ တမံၤဂ့ၤတမံၤဂ့ၤ သုးက့ဘၣ်ဘ့ၣ်ဘ့ၣ်တနၢ်ပၢၢ်ဘၣ်အဃိန့ၣ် ပတဲန့ၣ်လီၤ. တမ့ၢ်လၢပတဲဒၣ်န့ၣ်အလီၤရၢၢ်ဘၣ်မ့ၢ်နီၤ. အဃိန့ၣ် မ့မ့ၢ်လၢ Minnesota န့ၣ် ပထံၣ်ဘၣ်လၢပှၤကညီဖိ population ခဲလၢာ်အကျါန့ၣ် Minnesota ဒ်မ့ၢ် တၢ်အဲၣ်ဘၢဖိအဲၣ်ဘၢမါ တၢ်အဲၣ်ဘၢဖိအဲၣ်ဘၢဝၤအါ, အမ့ၢ်လီၤ လၢတၢ်ဂ့ၢ်မနုၤအဃိသတးလဲၣ်. မါမ့ၢ်လဲၤ ဝၤဟးက့ၤ, ဝၤမ့ၢ်လဲၤ မါဟးက့ၤ, မါလိၣ်ဘၣ်တၢ်ခါ ဝၤတအိၣ်ဘၣ်, ဝၤလိၣ်ဘၣ်တၢ်ခါ မါတအိၣ်ဘၣ်လီၤ, ဘၣ်ကဲထီၣ်တၢ်အဲၣ်ဘၢဖိအဲၣ်ဘၢမါ တၢ်အဲၣ်ဘၢဖိအဲၣ်ဘၢဝၤအါထီၣ်လၢတၢ်ဂ့ၢ် လၢဘၣ်မၤတၢ်ဆူၣ်သ့ၣ်တဖၣ်အိၣ်က့ၤလီၤ. အဃိသတးန့ၣ် ပှၤတဲလၢပှၤ Minnesota တမၤတၢ်မၤဘၣ်တခါန့ၣ် ဒ်တူၢ်လိာ်တသ့ဘၣ်. တနီၤန့ၣ် တနီၤနီၤန့ၣ် နဘၣ်ဟးမၤခူသူၣ်လီၤက့ၤသးလၢကါပူၤသ့ၣ်ဒ်အတၢ် တနီၤနီၤန့ၣ် ငါ hotel တဘၣ်ဘၣ်သ့ၣ်အိၣ်က့ၤ, တနီၤနီၤဟီဒုဒီး ငါ hotel ဘၣ်နာ်က့ လဲၤငါတန့ၢ်ဘၣ်အိၣ်က့ၤ, ဒီးမ့ၢ်က့ၤမၤလၢ ကစၢ်ဟံၣ်အီၤဒီးအိၣ်ဒီးမါ မ့ၢ်က့ၤမၤလၢကစၢ်ဟံၣ်အီၤဒီးအိၣ်ဒီးဝၤ ကဲဘျီဒ်ဝဲဝဲကွၢ်စၢ်မး. အဃိန့ၣ် ဘၣ်ဟးမၤလၢကါပူၤ တၢ်မၤပျၢ်တစဲးတမှဲဒီး မၤလီၤသးဝံၤလီၤက့ၤ, တၢ်နဝၤလဲၤတကျိၤ နကစၢ်လဲၤတကျိၤ နထံၣ်ဧါ, တၢ်နဘၣ်ဖံးဘၣ်မၤမး နအိၣ်အမဲရကၤကီၢ်အံၤ. အဃိသတးန့ၣ် ပှၤတဲလၢ Minnesota ဒ်တမၤတၢ်မၤဒ်တူၢ်လိာ်တန့ၢ်ဘၣ်. အတၢ်လီၤမုၢ်လီၤဖးကတၢၢ်လီၤဒီး အဃိသတးန့ၣ် ယဲ ယကလဲၤပြောလၢန့ၣ်ဘျီဒ်န့ၣ် ယတမၤတၢ်မၤလၢၤဘၣ်, ပှၤတဲလၢမ့ၢ်လဲၤန့ၣ် တဘၣ်လိၣ်မၤတၢ်မၤလၢၤဘၣ်. အဃိသတးန့ၣ် ယဲဟ့ၣ်အါထီၣ်ယဝၤတၢ်အဲၣ်တၢ်ကွံတစဲးဖိ ဒီးအဃိန့ၣ် မ့ၢ်ယတဲနၤ စတံးလၢတၢ်အဲၣ်ဘၢဖိအဲၣ်ဘၢဝၤမ့ၢ်အါန့ၣ် အခီပညီန့ၣ် မၤတၢ်မၤဆူၣ်တတိၢ်လိာ်သးလၢဖိတိၢ်လိာ်သးလၢဝၤဘၣ်. အဃိသတးန့ၣ် တၢ်အဲၣ်ဘၢဖိအဲၣ်ဘၢဝၤအါ တၢ်မတၤလၢပှၤတဲလၢတမၤတၢ်မၤဘၣ်လဲၤဒုးဘၣ်အိၣ်ယဲန့ၣ်လီၤဒုး ဘၣ်သ့ၣ်သ့ၣ်ဒုး တၢ်အဲၣ်တၢ်ကွံကအါထီၣ်တစဲးဖိလၢယဂီၢ်န့ၣ် ဘၣ်လဲၤပြောလီၤယဲ အအံၤန့ၣ်နီၤ အဝဲဒၣ်ဖဲမဟါကယတဲဘၣ်ဃးဒီးစီၤဘျူးလဲၣ် ကၠီထူလ့ဧါ ကၠီလ့ထူဧါဂၤန့ၣ်နီၤ ယတဲဘၣ်ဃးဒီးတၢ် ယတဲဘၣ်ဃးဒီးတၢ် ယတဲဘၣ်ဃးဒီး အဝဲသ့ၣ် video clip တခါန့ၣ် တမ့ၢ်လၢယတဲဘၣ်ဃးဒီးလၢ Trump အတၢ်ဖံးတၢ်မၤ Kamala အတၢ်ဖံးတၢ်မၤလၢကမၤတၢ်လၢအထံလီၢ်ကီၢ်ပူၤအဂီၢ်တမ့ၢ်ဘၣ်. ယ debate ဝဲဒၣ်ပှၤခံဂၤန့ၣ် အတၢ်ပာ်သူၣ်ပာ်သးလၢ အပှၤကလုာ်အဖီခိၣ်, ယ debate ဝဲဒၣ်ပှၤခံဂၤန့ၣ် အတၢ်ပာ်သူၣ်ပာ်သးလၢ အဝဲဒၣ် ပှၤကညီဖိအဖီခိၣ်လီၤ. တမ့ၢ်ယပဲာ်ထံနီၤဖး ယ debate ဝဲဒၣ်ပှၤ ဝဲဒၣ် Kamala supporter ဝဲဒၣ် Trump supporter လၢ Kamala ကမၤလီၤစံၤလီၤစှၤမနုၤ Trump ကမၤဂ့ၤထီၣ်မနုၤလဲၣ်န့ၣ် ယတ debate ဘၣ်ဃးဒီးတၢ်ဂ့ၢ်တဒူၣ်န့ၣ်ဘၣ်. ယ debate ဘၣ်ဃးဒီးပှၤခံဂၤလၢအဝဲတဲဒၣ်န့ၣ် အဃိသတးန့ၣ်နီၤ ပှၤကညီဖိတနီၤနီၤန့ၣ် အဝဲဟဲ comment ယဲ Do you know Kamala Obama better work for illuminate အဝဲကွဲးလံာ်ကီၤလၤဝါတကတၢၢ်ဘၣ် illuminati တၢ်သးအဝဲဒၣ် ကၢ်သးလၢအဝဲ they want the World War III တဲဒၣ် they love war တဲဒၣ် တၢ်လၢ Kamala မ့ၢ်ဂ့ၤ Obama မ့ၢ်ဂ့ၤ တဲဝဲဒၣ် Biden မ့ၢ်ဂ့ၤန့ၣ် အဝဲအဲၣ်ဝဲဒၣ်တၢ်ဒုးသၢဘျီတဘျီတဲဝဲဒၣ် အဝဲတဲန့ၣ်လီၤ လၢကပြောပြအီၤ ယမ့ၢ်ဘၣ်သး debate အီၤန့ၣ်နီၤ လၢ Trump ထီၣ်အံၤန့ၣ် သုဘၣ်သးကိၢ်လၢ World War III ကအိၣ်ဃီ, သုတဘၣ်လိၣ် သုတဘၣ်ဆိကမိၣ်လၢ World War III ကပတုာ်ဘၣ်. ခဲခဲန့ၣ် Trump န့ၣ် အဝဲမၤသကွၢ်လၢ Russia နီၤ မၤသကွၢ်လၢ Russia မၤသကွၢ်လၢ အဝဲဒၣ် နကွၢ်စၢ် North Korea န့ၣ် လၢ Trump သ့ၣ်န့ၣ် အမဲရကၤန့ၣ် အတဘၣ်ဂီၢ်ဘၣ်. အဃိသတးန့ၣ် ပှၤကညီလၢအဆိကမိၣ်လၢ Trump ကမၤပတုာ်တၢ်ဒုးတၢ်ယၤဒီး Trump ထီၣ်လၢညါခါ 4 နံၣ်န့ၣ် မတၤဒုးပတုာ်လီၤ. တၢ်တပတုာ်မုာ်နီတမံၤမံၤမး. Trump တဲဂ့ၤယဲသိးဒီးလၢအထီၣ်သဝီညါအံၤလီၤမး. ဘျီဝဲတဂၤန့ၣ် Trump will be stop the war and more life will save another person နီၤ တဲဒၣ်. အဝဲဒၣ် Trump န့ၣ် တဲဒၣ်တၢ်ကပတုာ်တၢ်ဒုးတၢ်ယၤဘျီန့ၣ် ပှၤတၢ်အိၣ်မူသ့ၣ်တဖၣ်န့ၣ် အဝဲက အဝဲက save အါထီၣ်ကဒီသဒၢသးအါထီၣ်မး. တၢ်န့ၣ်န့ၣ် နသုတၢ်ထံၣ်လီၤ. တၢ်ဟီၣ်ခိၣ်ဒီးနသုဆိကမိၣ် အဝဲဒၣ်န့ၣ် Trump န့ၣ် အဝဲကဲကီၢ်အမဲရကၤကီၢ်ခိၣ်လၢကီၢ်လၢအဒိၣ်ကတၢၢ် အဒိၣ်ကတၢၢ်နာ်က့အခးမၤပတုာ်ပှၤထံပှၤကီၢ်ကိးဘ့ၣ်ဒဲးကန့ၢ်ဧါ. အတန့ၢ်ဘၣ်. အကလဲၤမၤဝဲတရူးမး မၤတရူးကန့ၢ်ဧါ. အကမၤအိၣ်ဘၣ်လၢတရူးန့ၣ်. အဃိန့ၣ် ပှၤကညီန့ၣ် ဘၣ်တၢ် brainwash အီၤလၢ educated people မး. ပှၤကညီန့ၣ် ကဲသိးဒီးလၢ အံၤ ပှၤကညီတနီၤနီၤန့ၣ် လၢအဝဲ vote ဒၣ် Trump န့ၣ် အဝဲ follow အညီလီၤ. တမ့ၢ်လၢအဝဲနၢ်ပၢၢ်ဝဲဒၣ် Trump တၢ်ဖံးတၢ်မၤခဲလၢာ်ခဲဆ့ဘၣ်. လၢပှၤ vote ဒီး Kamala တနီၤနီၤနာ်က့ အဝဲသ့ၣ်နၢ်ပၢၢ်ဒၣ်လၢ Kamala မ့ၢ်ထီၣ်န့ၣ် ပကဒိးန့ၢ်ဘၣ်အါထီၣ် food stamp, မ့မ့ၢ် Kamala မ့ၢ်ထီၣ်န့ၣ် ပကတီၣ်ထီၣ် food stamp သ့ၣ်တဖၣ်န့ၣ် အဝဲပကတီၣ်ထီၣ် food stamp ဖဲကညီတစဲးဖိ, အဝဲသ့ၣ်ကဒွးဒၣ်ကဲန့ၣ်ဒီး အဝဲ vote Kamala လီၤ. အဝဲသ့ၣ်နၢ်ပၢၢ်ဝဲဒၣ်တၢ်တစဲး တၢ်အခိၣ်အခံတစဲးဖိတစဲးတမှဲးဖိဒီး အဝဲသ့ၣ် vote ဝဲဒၣ်လီၤ. တမ့ၢ်လၢအဝဲသ့ၣ်နၢ်ပၢၢ်ဝဲတၢ် the whole thing တၢ်ကမၤအသးလၢထံကီၢ်တဘ့ၣ်တဘ့ၣ်ဘၣ်. တၢ်လၢပှၤ တၢ်လၢတၢ်ပၢထံပၢကီၢ်တဘ့ၣ်တဘ့ၣ်န့ၣ် သုဆိကမိၣ်န့ၣ် အညီညီဖိန့ၣ်, အတညီညီဖိဘၣ်. အဃိန့ၣ် ဝဲပှၤကညီန့ၣ် ဆိကမိၣ်ဝဲဒၣ် ကဲသိးအဝဲသ့ၣ်ကီၢ်သူလ့ၤဧါသု, နသုကီၢ်သူလ့ၤန့ၣ် အဝဲဒၣ် အမ့ၢ်စီၤဘျူးန့ၣ် အမါအိၣ်ခံဂၤ အမါတတၢတဂၤန့ၣ် အန့ၢ်ဝဲဒၣ်လၢနိၣ်ဖိ, အဝဲဒၣ်ဝံၤန့ၣ် ဟဲလၢကီၢ်ချၢဝံၤ တမၤဃုာ်အမါလၢၤဘၣ်ဘျီ လဲၤမၤက့ၤအမါလၢပှၤထါမ့ၢ်မုၣ်တဂၤဒံဧါ, ပှၤထါမ့ၢ်မုၣ်တဂၤ နာ်က့အပၢ်နာ်က့ဖးန့ၢ်လီၤလၢအခါ အီၣ်တူၢ်အီၣ်ကလိၤကီၢ်ရ့ၣ်ဘျံးတဝဲန့ၣ်, အဝဲဒၣ် ကဲသိး Donald Trump သ့ၣ်မ့ၢ်ထီၣ်သ့ၣ် Trump ထီၣ်လၢညါခါ 4 နံၣ်န့ၣ် တၢ်တမံၤမးတကဲထီၣ်သးလၢ ဟီၣ်ခိၣ်ဒီဖျၢၣ်တၢ်ဒုးတၢ်ယၤအိၣ်န့ၣ် အိၣ်ထီၣ်တၢ်လၢအဝဲသ့ၣ်ကစၢ်ဒၣ်ဝဲလီၤနထံၣ်ဧါ. အဃိသတးန့ၣ် ပဝဲဒၣ်ပပှၤကညီဖိန့ၣ် ထံၣ်ဘၣ်လၢတနီၤနီၤန့ၣ် အဝဲဘၣ်တၢ် brainwash အိၣ်, အဝဲကဲဝဲဒၣ် follower ယိယိအိၣ်, ဒီးအဝဲနၢ်ပၢၢ်ဝဲဒၣ်ဒီးအဝဲဃုထၢဝဲဒၣ်အိၣ် ဝဲဒၣ်ဖဲမုၢ်ကဖဲမဟါကလၢယတဲတၢ်ဘၣ်ဃးဒီးဝဲဒၣ်ခါန့ၣ် တမ့ၢ်ယတဲ Donald Trump တၢ်ဂ့ၢ်တၢ်ကျိၤအါအါဘၣ်. လၢပှၤဟဲ comment တၢ်စှၤဒံစှၤဂၤအဖီခိၣ်န့ၣ် ယစံးဆၢဃီလီၤ. အဃိသတးန့ၣ် ပှၤကညီလၢဟဲ comment လၢ Trump ကမၤပတုာ်ဝဲ save more life, I'm gonna wait for her see. ပှၤမၤတၢ် ပှၤမၤတၢ် ဟီၣ်ခိၣ်ဒီဖျၢၣ်တၢ်ဒုးတၢ်ယၤဝဲဒၣ် ဟီၣ်ခိၣ်ဒီဖျၢၣ်တၢ်ဒုးတၢ်ယၤ တဘၢဘၢအံၤန့ၣ် နကမၤပတုာ်ထံကီၢ်ကိးဘ့ၣ်ဒဲး အလီၢ်တအိၣ်ဝဲ. လၢညါခါ Trump ထီၣ်ဝဲဒၣ်ဖဲလၢ Obama အလီၢ်ခံ Trump ထီၣ်ဒံးဘၣ်န့ၣ်မး, သုကွၢ်ပၠးမး, အမဲရကၤပဟၢအဝဲဒၣ်တၢ်ဟၢအကမူးကမၣ်အိၣ်မး, Trump တလီၤတိာ်ဘၣ်လီၤ. အလီၤဝဲတတိာ်ဘၣ်လီၤ. အဃိသတးန့ၣ် သု ဝဲဒၣ်တၢ်လၢသုတဲသုကွဲးမတၤဒ်လဲၣ်သ့ၣ်ဂ့ၤန့ၣ် အဝဲပကတဲလဲၣ်, အဝဲ သုကဘၣ်နၢ်ပၢၢ်မး, တဘၣ်မ့ၢ်ထဲလၢသုဆိကမိၣ်လၢ ပှၤမ့ၢ်တဂၤန့ၣ်မ့ၢ်ထီၣ်န့ၣ် အကဂ့ၤတခါအကလီၤပှီၢ်တခါလီၤ. Kamala မ့ၢ်ထီၣ်နာ်က့အကဂ့ၤတခါကလီၤပှီၢ်တခါလီၤ. ဘၣ်ဆၣ်သနာ်က့လၢထံကီၢ်န့ၣ် ကဟးဂီၤဒီတဘ့ၣ်ညါန့ၣ် တအိၣ်ဘၣ်. အဃိန့ၣ် ယဲသိးဒီးလၢယဟဲဖးဖျါထီၣ်ဝဲဒၣ် comment တစးဖျါဘၣ်ညါဝဲတဲဒၣ်ယကဲန့ၣ်, တဲဒၣ်န စကဲမူတဲဒၣ်န vote for အဝဲဒၣ် Kamala န့ၣ် န lazy မ့ၢ်မတၤဒု lazy, နတဘၣ်လိၣ်ဟဲကိးယၤလၢ lazy ဘၣ်. ဘၣ်သ့ၣ်သ့ၣ်ပှၤကညီလၢကိးယၤလၢ lazy န့ၣ် မ့ၢ်တၢ်ဖံးတၢ်မၤမ့ၢ်တအိၣ်နီတဆိဘၣ်. ပှၤကညီလၢအဝဲ vote Kamala န့ၣ် ယထံၣ်အတၢ်မၤအိၣ်ကိးဂၤဒဲးလီၤ. တၢ်သးပှၤကညီတဂၤတဂၤဒီး အတၢ်ပာ်သူၣ်ပာ်သးလၢ အထံလီၢ်ကီၢ်ပူၤ လိၣ်ဘၣ်ဒၣ်အပိၢ်စၢ်ကဲလဲၣ်န့ၣ် တဒ်သိးဘၣ်အဃိသတးန့ၣ် အဝဲဒၣ်လီၤနီၤ. ပှၤမ့ၢ်တဲ okay, Trump better than Biden အမ့ၢ် Trump န့ၣ် အဝဲတဲဒၣ်ပျၢ်သးနမးန့ၣ် Joe Biden တစဲးဖိ Joe Biden ဟဲန့ၣ် အဝဲအိၣ်ဒီးအနၢ် အနၢ်ဒၣ်တဲဒၣ်ပျၢ်သးတဲဒၣ်တဘူၣ်ဘၣ် မ့ၢ် Trump န့ၣ် တဲဒၣ်ဘူၣ် ခိၣ်နၢ်န့ၣ် ကဘၣ်အိၣ်ယဲန့ၣ် ခိၣ်နၢ်န့ၣ် ကဘၣ်အိၣ်ဒီး တၢ်သူၣ်ဒူသးဒူလၢကတြီဆၢထံဖိကီၢ်ဖိ, ပှၤတစဲးဘၣ်တအိၣ်နီတဂၤဘၣ် ခိၣ်နၢ်မ့ၢ်အိၣ်ယဲန့ၣ် ပှၤစဲးကိးဂၤဒဲးလီၤ. ဘၣ်ဆၣ်သနာ်က့ in the bad way န့ၣ် အိၣ်စ့ၢ်ကီးလီၤ. အဃိန့ၣ် ပှၤကညီဖိတနီၤနီၤန့ၣ် they all have to work ဝဲ Kamala supporter နာ်က့ ဘၣ်မၤတၢ်မၤလီၤ Trump အဝဲဒၣ်အ supporter နာ်က့န့ၣ် ဘၣ်မၤတၢ်မၤလီၤ. ဘၣ်ယၤယဟဲအိၣ်မး အဝဲဒၣ် အမဲရကၤကီၢ်အံၤ ယန့ၢ်ဘၣ်မး ကီၢ်ခိၣ်တစးဂၤမး ယဘၣ်တမၤဘၣ်တၢ်မၤဘၣ်တအိၣ်နီတဂၤမး ဒီးယတဘၣ်လိၣ်ဟ့ၣ်ထဲးဘၣ်တအိၣ်နီတဂၤက့မး ယဘၣ်ဟ့ၣ်ထဲးကိးဂၤဒဲးလီၤ. အဃိသတးန့ၣ် တၢ်မ့ၢ်ဝံၤလံဘျီဒ်န့ၣ် အဝဲဝံၤတသ့လၢၤဘၣ်နီၤ ဝံၤတသ့လၢၤဘၣ်. ဘၣ်န့ၣ် အဝဲဒၣ်တနီၤနီၤန့ၣ်လၢ Facebook ပူၤန့ၣ်ထံၣ်ဒံး လဲၤသဲးလိာ်သးဒံး အအံၤန့ၣ် ဘၣ်ဃးဒီးလၢ ဟိဘၣ်ကီဘၣ်ခဲလၢကစဲးဟဲတခါလၢ Donald Trump တူၢ်လိာ် တတူၢ်လိာ်ဘၣ်ခီဒ်န့ၣ် အဝဲမူတံၤအီၣ်သးလၢ Donald Trump အတၢ်ပၢတၢ်ပြးလၢ January အသီ 25 မ့ၢ်လဲၤလၢ White House ခဲကန့ၣ် Democrat နာ်က့ အဝဲကတီၣ်ထီၣ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤလၢအမၤပာ်လၢ Joe Biden အစိၤလၢဘၣ်ဃးဒီးဘၣ်ကီဘၣ်ခဲသ့ၣ်တဖၣ်န့ၣ် Trump မ့ၢ်တူၢ်လိာ်လၢ okay သုတၢ်ရဲၣ်တၢ်ကျဲၤလၢအပူၤကွံာ်န့ၣ် ပတူၢ်လိာ်သ့ မတၤဒုသ့န့ၣ် ပှၤမၤသ့လီၤ. တသုတဘၣ်လိၣ်ကိၢ်ဘၣ်လိၣ်ဂီၤလၢ အဝဲဒၣ်သုတဟဲဘၣ်ဘၣ် ခီဖျိ Trump အဃိ အတမ့ၢ်ဘၣ် တၢ်လၢ အကဲဝဲဒၣ်ကီၢ်ခိၣ်နာ်က့န့ၣ် အဖီလာ်န့ၣ် အဟ့ၣ်ကူၣ်ဟ့ၣ်ဖးတၢ်အိၣ်, ပှၤအဝဲမ့ၢ်ဝံၤမး ပှၤကဘၣ်ဝံၤခဲလၢာ်နာ်က့အတအိၣ်ဘၣ်. အတမ့ၢ်ဒ်သိးသုကီၢ်သူလ့ၤကီၢ်ခိၣ်ဘၣ်, အဝဲဒၣ်ကီၢ်အမဲရကၤကီၢ်ခိၣ်န့ၣ် သုတဘၣ်ဆိကမိၣ်လၢကီၢ်ခိၣ်မ့ၢ်ဝံၤလီၤဝံၤ, ပှၤအိၣ်တၢ်ဖီလာ်တဒူၣ်န့ၣ် မ့ၢ်တဝံၤဘၣ်န့ၣ် သုကီၢ်ခိၣ်မ့ၢ်ဝံၤလီၤ အတမ့ၢ်ဘၣ်. ပှၤဝဲဒၣ်န့ၣ် ပှၤဖျဲတၢ်ပှဲၤမံၤလဲၣ် ပှၤတၢၣ်ပီၣ်တၢၣ်ပီလိာ်သးကကနနမး ပှၤမၤဝဲ, ဝံၤန့ၣ်လီၤလီၤတၢ်ဂ့ၢ်တၢ်ကျိၤကလဲၤတုၤထီၣ်လၢ president အိၣ်န့ၣ် လၢတၢ်ဖီလာ်သ့ၣ်တဖၣ်န့ၣ် senator representative တဒူၣ်န့ၣ် တဲသကိးတၢ်မၤသကိးတၢ်ကမၤတၢ်မနုၤ ဝံၤမးတီၢ်ထီၣ် project တတီၤတတီၤတတီၤတုၤလၢကီၢ်ခိၣ်မး ကီၢ်ခိၣ်ကွၢ်တၢ်အီၤမ့ၢ်ဘၣ်လီၤဘၣ်ဖီၣ်ဒ်န့ၣ် ကီၢ်ခိၣ် sign ဝဲလီၤန့ၣ် approve လံ. သုတဘၣ်ဆိကမိၣ်ဒ်သိးဒီးကွဲၤထူဝ့သ့ၣ်ကဲကီၢ်ခိၣ်တဂ့ၤ, မူထူစ့ဖိကဲကီၢ်ခိၣ်တဂ့ၤ, တမ့ၢ်ကဲန့ၣ်နီတကဲဘၣ်. မူထူစ့ဖိကဲကီၢ်ခိၣ်, ကွဲၤထူဝ့သ့ၣ်ကဲကီၢ်ခိၣ်န့ၣ် နလဲၤတီၣ်ထီၣ်လံာ်တဘ့ၣ်မးတန့ၢ်ဘၣ်. နလဲၤတီၣ်ထီၣ်ဝဲလံာ်တဘ့ၣ်လၢတဘၣ်န့ၣ် အဝဲသ့ၣ်သးန့ၣ် ကလူၤဃုမၤသံနၤ. ဝံၤန့ၣ်သုကဘၣ်က့ၤလၢလွံၢ်ပျၢ်တထါန့ၣ် ချ့ချ့ဖိလီၤ. သုသ့ၣ်ညါ. အဃိသတးန့ၣ် သုတဘၣ် သုအိၣ်လၢထံကီၢ်လၢလၢဖီၣ်ဆူၣ်ဖီၣ်ကၠီၤသု, ပၢဆူၣ်ပၢကၠီၤနသုဘျီဒုး သုဟဲဘၣ်လၢထံသဘျ့ကီၢ်သဘျ့န့ၣ် သုကဘၣ်အိၣ်မူသဘျ့, သုကဘၣ်သူသုခိၣ်နူာ်သဘျ့, ထံၣ်တၢ်မ့ၢ်ပျီပျီရှဲရှဲ အိးထီၣ်သုခိၣ်နူာ်မ့ၢ်ပျီပျီရှဲရှဲဝံၤန့ၣ် ပဲာ်ထံနီၤဖးအီၤလၢအဂ့ၤကတၢၢ်. ကဲသိးဒီးပအိၣ်ဒၣ်အံၤန့ၣ် နကွၢ်စၢ် တၢ်ဒုးတၢ်ယၤထဲအိၣ်လၢပထံလီၢ်ကီၢ်ပူၤဘၣ် ခီဖျိလၢမနုၤလဲၣ်. နဆိကမိၣ်န့ၣ်ကီၢ်အမဲရကၤ, ကီၢ်အမဲရကၤသုးနာ်က့တသံကိးနံၤဒဲးဘၣ်, သံကိးနံၤဒဲးလီၤ. ဘၣ်လဲၤလၢထံဆၢကီၢ်ဆၢ လဲၤလၢ Iraq လဲၤလၢဝဲဒၣ်န့ၣ် ဟးဒုးဒၣ်လဲၤအိၣ်လၢထံဆၢကီၢ်ဆၢ လဲၤခိး security ကနၤလီၤ. ကဲသိးဒီးလၢ ပဝဲဒၣ်ပှၤကညီသုးလၢထံလီၢ်ကီၢ်ပူၤန့ၣ် အဝဲ ခိးဒၣ် security လၢအဝဲဒၣ် သုပှၤဟဲမၤအဝဲအသဝီတဂ့ၤ, ကဲသိးဘံၣ်ဘၢသ့ၣ်ဂ့ၤန့ၣ် အမဲရကၤကီၢ်နာ်က့ဟးလၢထံဂၤကီၢ်ဂၤ လၢထံဆၢကီၢ်ဆၢန့ၣ် ဟးတြီဆၢန့ၣ် ဟးတြီဆၢသု, ဟးတြီဆၢန့ၢ်သုဒုၣ်ဒါလၢခဲမၤဟးဂီၤသုအဃိန့ၣ် သုအိၣ်ဘၣ်လၢထံလီၢ်ကီၢ်ပူၤ အေးအေးဆေးဆေး သုထံၣ်ဘၣ်ပယီၤသုးမီၤစိရိၤ, သုတဘၣ်ဆိကမိၣ်လၢသုထံသုကီၢ်အံၤ တၢ်ဒုးတၢ်ယၤတအိၣ်ဘၣ်တဂ့ၤ. အအိၣ် အလဲၤအိၣ်လၢပှၤကီၢ် အဘၣ်လီၤ. အလဲၣ်အခိၣ်နူာ်ဆှါ, အခိၣ်နူာ်ဆှါ, ကဲသိးဒီး PDF ဖိသ့ၣ်တဖၣ်ဟဲထီၣ်ဒုးတၢ်လၢပကျါန့ၣ် အဘၣ်လီၤ. အခိၣ်နူာ်ဆှါ, ဟဲမၤဟးဂီၤပထံပကီၢ်, ဟဲမၤဟးဂီၤပကီၢ်သူလ့ၤ ကမျၢၢ်ထံဖိကီၢ်ဖိအဟံၣ်အဃီ, ခိၣ်နူာ်ဆှါတဆှါသုဆိကမိၣ်ပၠးမး. ပယီၤဆ့ဆ့အီၤစါဆူၣ်ကံလၢမ့ၢ်အီၤလၢအ့ၣ်လိာ်သး, လီၢ်ဂုာ်လီၢ်ဂုာ်လး, မ့ၢ်ဘၣ်သးဒုးလိာ်သးဒုးလိာ်သးလၢအဝဲသ့ၣ်ကဝဲဒၣ်ပမၤပြည်နယ်န့ၣ် အဘၣ်လီၤတဒုး, ဟဲဒုးလၢပကယံာ်ပြည်နယ်မၤမတၤဒုလီၤ. အဒ်န့ၣ်လီၤ. Donald Trump ဝဲဒၣ်န့ၣ် ပဝဲဒၣ်ပအိၣ်ကီၢ်အမဲရကၤနာ်က့ သုတဘၣ်ဆိကမိၣ်လၢတၢ်ဒုးတၢ်ယၤအိၣ်တဂ့ၤမနုၤ, အမ့ၢ်တအိၣ်ဘၣ်န့ၣ် ပသုးသ့ၣ်တဖၣ်န့ၣ် ပတလိၣ်ဘၣ်ဖးအါကံလၢလၢ ကဘၣ်တြီဆၢဝဲဒၣ်ပထံဖိကီၢ်ဖိ, ဒီးပှၤကဘၣ်နိးပထဲးလၢ သုးမုၢ်သံၣ်ဘိသ့ၣ်တဖၣ်အဂီၢ်, ပလံးသ့ၣ်တဖၣ် firefighter သ့ၣ်တဖၣ်အဂီၢ်ဘၣ်. အဃိန့ၣ် open mind လၢညါခါသုတဲ Donald Trump, Obama မ့ၢ်ထီၣ်န့ၣ် ကဲန့ၣ် Obama ထီၣ်မ့ၢ် အမဲရကၤတလီၤပှီၢ်မ့ၢ်, Joe Biden န့ၣ် အ weak ရမး, အမ့ၢ်ထီၣ်ဒုးကကဲန့ၣ် ကဲန့ၣ် ပှၤ debate ညါန့ၣ် ပှၤတဲညါန့ၣ်, Joe Biden နၢၤမ့ၢ် အမဲရကၤတလီၤပှီၢ်မ့ၢ်, အမဲရကၤအဝဲမၤဂ့ၤထီၣ် အဝဲဒၣ် economic 3% ညါမ့ၢ် အအံၤနာ်က့ Trump ထီၣ်နာ်က့ အမ့ၢ်မၤဂ့ၤနမးဒံး Joe Biden ဒီးကဂ့ၤလၢပဂီၢ်, အမၤဂ့ၤတဂ့ၤမး ပတသ့ၣ်ညါန့ၣ်ဘၣ်. အဃိန့ၣ် ပကဘၣ်လဲၤ against တၢ်ဝံၤလံဘျီ ပကဘၣ်လဲၤ against လိာ်သးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤလၢ အကမၤပတုာ်တၢ် ယကအိၣ်ခိးကွၢ်ပၠး Ukraine တၢ်ဒုး အံၣ်စရ့လးတၢ်ဒုး မ့ၢ်တပတုာ်ဘၣ်န့ၣ် ကီၢ်ပယီၤတၢ်ဒုးန့ၣ် ဆိကမိၣ်မုၢ်လၢ်တဂ့ၤ. အန့ၣ်မးန့ၣ် Ukraine သ့ၣ်တၢ်ဒုး အဝဲဒၣ် အံၣ်စရ့လးသ့ၣ်တၢ်ဒုးန့ၣ် ဖျါလၢဟီၣ်ခိၣ်ဒီတဖျၢၣ်လၢထံ အိၣ်ဒီးအထံအကီၢ် အိၣ်ဒီးအတၢ်သဘျ့ အိၣ်ဒီးအတၢ်ခဲလၢာ်ခဲဆ့လံမးန့ၣ် အတၢ်ဒုးတၢ်ယၤန့ၣ်မးတပတုာ်န့ၣ် ဝဲဒၣ်ကဲသိးဒီးလၢကီၢ်ပယီၤတကပၤန့ၣ် အကပတုာ်အဂီၢ်န့ၣ် တညီဘၣ်လၢပဂီၢ် Trump ကမၤစၢၤပှၤလၢကန့ၢ်ကီၢ်သူလ့ၤ Trump မၤတန့ၢ်ဘၣ်. Trump ကဘၣ်လဲၤဝဲတဆီတဆီတဆီလီၤ. နဆီန့ၣ် အဝဲကဲဝဲဒၣ်ကီၢ်အဒိၣ်ကတၢၢ် ဘီမုၢ်စၢဖှိၣ်ကရၢ အဝဲအဒိၣ်ကတၢၢ် တန့ၢ်ဘၣ်. ကဲသိးဒီးပှၤပခးကဒါမ့ၢ်အီၤလဲၣ်န့ၣ် မ့ၢ်အီၤလဲၣ် ဟးတီၣ်ထီၣ်ပှၤလၢထံဂၤကီၢ်ဂၤ လၢပကဲဝဲဒၣ်ဆိပှၤပူထီၣ်လီထီၣ်တၢ်ဒံး လၢအံၣ်စရ့လးသ့ၣ် Ukraine သ့ၣ်န့ၣ် မ့ၢ်မးတဖျါလၢပူထီၣ်လီထီၣ်တၢ်ဘၣ်. ဖျါလၢကီၢ်တဘ့ၣ်ဒီးတဘ့ၣ်တၢ်ဘၣ်ဂုာ်တၢ်ခးလိာ်သးလီၤ. အန့ၣ်မးန့ၣ် ဘီမုၢ်စၢဖှိၣ်ကရၢပှၤရှဲတန့ၢ်ဘၣ်. ဖဲန့ၣ်အယ့ၢ်ပူၤန့ၣ် ဘီမုၢ်စၢဖှိၣ်ကရၢ ဘီမုၢ်စၢဖှိၣ်ကရၢက့ၤလဲၤဆှၢထီၣ်အပှၤလၢအံၣ်စရ့လးန့ၣ် အပှၤသံပာ်ဒံးဖဲန့ၣ် လဲၤသမံသမိးတၢ်လဲၤကွၢ်တၢ်အပှၤသံဒံးဖဲန့ၣ်. အဃိန့ၣ် ကညီဖိန့ၣ် အဝဲဆိကမိၣ်ထီၣ်န့ၣ် ပှၤ right to the point, easy way ပှၤပာ်လီၤသးလၢအဝဲသ့ၣ်ဃုထၢ Trump န့ၣ် အစမးအိၣ်တနီၤဒံး. ဝဲဒၣ် Trump ကဲပကီၢ်ခိၣ် 4 နံၣ်လၢအပူၤကွံာ်ဝံၤလံ. အယၤဘၣ်သးစဲးကဲဒီးပသ့ၣ်ညါ ပအမဲရကၤကီၢ်တလီၤပှီၢ်ဘၣ်. Kamala မ့ၢ်ပၢနာ်က့ ပအမဲရကၤကီၢ်တလီၤပှီၢ်ဘၣ်. တမ့ၢ်ထဲလၢ Kamala ပၢဘျီ Kamala တဂၤတမ့ၢ်ဘၣ်. အပှၤဘၣ်ဟ့ၣ်ကူၣ်ဟ့ၣ်ဖးတၢ်လၢတၢ်ဖီလာ် state တဘ့ၣ်ဘၣ်တဘ့ၣ်အိၣ်ဒီး အဝဲဒၣ် အ representative အဝဲအိၣ်ဒီးအ senator, state တဘ့ၣ်ဘၣ်တဘ့ၣ်န့ၣ် အိၣ်ဒီး senator ခံဂၤခံဂၤခံဂၤ. ဘျီဒ်န့ၣ် senator သ့ၣ်တဖၣ်န့ၣ် ဘၣ်တၢ်ဃုထၢအီၤ 2 နံၣ်တဘျီ 4 နံၣ်တဘျီ မးမးယဲလီၤ. ဝ့ၢ်တဖျၢၣ်ဘၣ်တဖျၢၣ် အိၣ်လၢအ mayor နာ်က့န့ၣ် ဘၣ်တၢ်ဃုထၢအီၤလၢအဘၣ်ဆၢဘၣ်ကတီၢ်လီၤ. အတမ့ၢ်ကဲသိးဒီးလၢကီၢ်သူလ့ၤဘျီ ထီဘိကမံးတံာ်အိၣ်သံအိၣ်မူလိာ်သးဖဲ လီၢ်ဆ့ၣ်နီၤခိၣ်န့ၣ် ပှၤကၢတလီၤတဲာ် ပှၤကၢလီၤတဲာ် ပှၤကွံာ်လီၤလဲၣ်သူမွဲကျိပူၤလံအသံတန့ၢ်ဘၣ် တရူၢ်န့ၣ်တမ့ၢ်ဘၣ်. အဃိန့ၣ် ထံကီၢ်တဘ့ၣ်တဘ့ၣ်န့ၣ် အတဒ်သိးဒီးသု, သုယကွၢ်န့ၣ် သုတဂၤဒီးတဂၤန့ၣ် နသုမ့ၢ်ကွၢ်တၢ်တမံၤ သုဟဲတုၤလၢထံချၢကီၢ်ချၢနာ်က့ သုက့ၤထိၣ်သတြီၤကဒါလၢ ကီၢ်သူလ့ၤတၢ်အိၣ်သး, နသုကီၢ်သူလ့ၤတၢ်အိၣ်သး နသုကီၢ်သူလ့ၤန့ၢ်ထံကီၢ်ပှဲၤဘျီလံလီၤ. နတန့ၢ်ထံကီၢ်ဘၣ်ပၢမတၤဒ်လီၤ ဟးပၢကြီတၢ်လီၤ. အအံၤယကတဲသု NUG မ့ၢ်တပၢအဝဲသ့ၣ်ဘၣ်မ့ၢ်ဂ့ၤ, မ့ၢ်အီၤလဲၣ်မ့ၢ်တပၢဘၣ်မ့ၢ်ဂ့ၤ, နလဲၤဟ့ၣ်ခီလီအလဲၤမၤလၢစဲးထိမံၤလၢပၢက့ၤနကီၢ်မးန့ၣ်, ကွဲၤထူဝ့ပၢတၢ်န့ၣ် အမဲာ်သၣ်ချံဖျိးလီၤတဲာ်လံမးန့ၣ်မး ဝဲန့ၣ်န့ၣ်ယၤ, သုးက့ဃုအ့ၣ်လိာ်သးလၢသုးက့ယဲၢ်, သုးက့ယဲၢ်က့ၤသဲးကဒါလၢသုးက့နွံ, သုးက့နွံက့ၤသဲးကဒါလၢသုးက့လွံၢ်, ဝဲန့ၣ်န့ၣ် တဂၤလၢသုးက့တဂၤလၢကီၢ်တဂၤလၢကီၢ်စဲၣ်လီၤခဲကနံၣ်. ခဲကနံၣ်ပှၤကညီန့ၣ် အဝဲက့ၤကအိၣ်ကဒါယလဲၤသုသ့ၣ်ညါ, ကီၢ်သူလ့ၤတဘ့ၣ်န့ၣ် ကီၢ်စဲၣ်ကအိၣ်ဝဲဒၣ်နွံဘ့ၣ်လၢမ့ၢ်ဒၣ်သုးက့တၢတုၤလၢသုးက့နွံ, ဘျီကဝဲသ့ၣ်ကတဲလီၤလၢကီၢ်သူလ့ၤဘ့ၣ်န့ၣ် ကဒုးအိၣ်ဒီး federal ဒီး အကဘၣ်လဲၤသးယကဲန့ၣ်လီၤ. ဝံၤန့ၣ်ပှၤကညီလၢအဝဲအိၣ်ဃူဒၣ် Trump လၢတဲလီၤတၢ်ကစီၣ်သ့ၣ်တဖၣ်န့ၣ် အဝဲ Trump weakness ဟီဒ်န့ၣ် တတဲဒၣ်ဘၣ်, တဲဒၣ်လၢ အဝဲသ့ၣ်တဲအါလၢ Trump သၣ်သ့ၣ်တဖၣ်န့ၣ်, မ့ၢ်လၢ Kamala အဝဲဒၣ် weakness ဟီန့ၣ် အဝဲသ့ၣ်ဂုာ်တဲဂုာ်တဲဒၣ်ဘျီန့ၣ် ကမျၢၢ်ထံဖိကီၢ်ဖိလၢ အဝဲကနၣ်တၢ်သ့ၣ်တဖၣ်န့ၣ် အပဲာ်ထံနီၤဖးဝဲဒၣ် အီတၢ်တဂၤဒုးဘၣ်လံ ဝဲဒၣ်လံ ပှၢ်ပခိၣ်ပနၢ်ဒုးပလိၣ်ဘၣ်လၢဒူဒူကိၢ်ကိၢ်ယဲ, မ့ၢ်ပှၤခိၣ်ပှၤနၢ်ကိးဂၤဒဲးန့ၣ် အလိၣ်ဘၣ်လၢ အဒူတဲဒၣ်ပၠးသါလၢအထံဖိကီၢ်ဖိအဂီၢ်, ထံၣ်တၢ်လၢအထံဖိကီၢ်ဖိအဂီၢ်, ကဂုာ်ကျဲးစၢးမၤ မၤစၢၤတၢ်ဖဲလၢအထံလီၢ်ကီၢ်ပူၤလီၤ. ပှၤတသးခုဘၣ်တအိၣ်နီတဂၤဘၣ်. လၢပှၤကပာ်ပတုာ်ဟၢသုပှၤတစဲးတၢ်, သုတဲ Obama စဲး World War III, အဝဲဒၣ်တၢ်ဒုးတၢ်ယၤ, အဝဲ Joe Biden စဲးတၢ်ဒုးတၢ်ယၤ, Obama ပၢမုၢ်ခံထၢန့ၣ် 8 နံၣ်, Joe Biden ပၢတထၢ 12 နံၣ်, ဖဲလီၤ တၢ်ဒုးတၢ်ယၤလဲၤကဲထီၣ်ဖဲလဲၣ်, ဖဲလီၤ တၢ်ဒုးသၢဘျီတဘျီလဲၤကဲထီၣ်ဖဲလဲၣ်. လၢအဝဲသ့ၣ်ကစၢ်ကျိၤကျါန့ၣ် ထၢဃုထၢထၢၣ်န့ၣ် အပှၢ် very smart လီၤ. ဘျီကဲသိးဒီးလၢအဝဲသ့ၣ်အိၣ်ဒီး the full information about how the politics gonna goes in the future န့ၣ် ဖဲမဟါကယတဲယရှဲလီၤ, ယဟဲတဲဒၣ်ဝဲန့ၣ် တဘၣ်ဆဲးလၢ President Trump ဘၣ်, တဘၣ်ဆဲးလၢ အဝဲဒၣ် Kamala ဘၣ်, ဘၣ်ဆဲးဒၣ်လီၤလၢပှၤခံဂၤ တၢ်စံးတၢ်ကတိၤအဖီခိၣ်လီၤ. ယတဲဝံၤလံန့ၣ် ဟဲ comment ယၤကလီကလးဒံး, ဟဲ comment ယၤလၢ Facebook ပူၤမး, comment ယၤလၢ YouTube တဂ့ၤ ယတသ့ၣ်ညါဘၣ် သုကဲမတဂၤလဲၣ်, comment ယၤလၢ Facebook ပူၤန့ၣ် ရှင်းရှင်းလီၤဒီး အဃိသတးန့ၣ် ပှၤကညီဖိန့ၣ် ဝဲဒၣ်ပကဲပှၤကညီဖိ ပလဲၤထီၣ်လဲၤထီတန့ၢ်ဘၣ် ခီဖျိလၢ ပအိၣ်လၢတၢ်လီၢ်ဝဲန့ၣ်န့ၣ် အတဂ့ၤဘၣ်, အတဘၣ်ဘၣ်, ပတထံၣ်တၢ်ကပီၤဘၣ်. ဘၣ်ဆၣ်သနာ်က့ ပဟးထီၣ်ဘၣ်လၢတၢ်ခံးသူတခါန့ၣ်လံနာ်က့ ပဟးကၠီၤဒံးတၢ်ခံးသူတဖျၢၣ်န့ၣ် လၢပှၤလၢပခိၣ်နူာ် ပတီထီၣ်လၢပခိၣ်နူာ်ကိးပူၤဒံး, ပတထံၣ်တၢ်ဒံးဘၣ်. အအံၤ စီၤဘျူတဲဝဲဒၣ်ယဲလၢ ပှၤကညီလၢခဲခဲခဲအံၤ တဒူၣ်န့ၣ်လၢအသကိးတဂၤန့ၣ် အဝဲတဲယလဲၣ်, ပှၤကညီလၢခဲခဲခဲဒုးအဆီၣ်သမား, စီၤဘျူနာ်က့အဆီၣ်သမားယဲလီၤ. ခဲခဲအံၤန့ၣ် စီၤဘျူအိၣ်ဖဲလဲၣ်, စီၤဘျူကၢၣ်သံကျူသံဖံးအီၣ်မၤအီၣ်လၢအမဲရကၤကီၢ်ဟ့ၣ်ထဲးတမုာ်ဘၣ်အဃိသတးန့ၣ် က့ၤလီၤအိၣ်လၢယိၤကီၢ်န့ၣ်, က့ၤတဲအီၣ်ဟု Trump တၢ်ကစီၣ်, လုၢ်အီၣ်ဖိအမါလၢ YouTube, အအံၤတုၤလၢအဝဲဒၣ် January န့ၣ် စီၤဘျူဟဲက့ၤထီၣ်ဒီးလီၤ. ခးက့ၤထီၣ်မၤအီၣ်လၢအဆီၣ်သမား, ခးက့ၤထီၣ်ဒွးန့ၢ်ပှၤကညီဖိသ့ၣ်တဖၣ်န့ၣ်အထဲး, ခးက့ၤထီၣ်အီၣ်ဝဲဒၣ်ထဲးတုၤလၢ January တုၤလၢ April န့ၣ် ဒွးထဲးမ့ၢ်ဝံၤလီၤဒ်န့ၣ် စီၤဘျူကၠီၤလၢပှၤကညီအ cash တဒူၣ်န့ၣ်ဘျီတဟ့ၣ်ထဲးဘၣ်, ကက့ၤလီၤအိၣ်ကဒါဒီးလၢ အဝဲဒၣ်ယိၤကီၢ်ဒီးန့ၣ်, အန့ၣ်န့ၣ်ပှၤကိးဒၣ်ဝဲဆီၣ်သမား ဝံၤန့ၣ် အဝဲသ့ၣ်မၤပှၤဒူၣ်အံၤနီၤ, အကူၣ်ဘၣ်ကူၣ်သ့နာ်က့ မၤအီၣ်မၤအီ, အီၣ်ဘၣ်အီဘၣ်လၢ ပှၤကညီဖိလၢအဟဲတကျၢတကျံဘၣ်တဒူၣ်အံၤလီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်တခဲဝဲဒၣ်ဘၣ်တၢ်ဘျုးတၢ်ဖှိၣ်န့ၣ် ကဲသိးဒီးလၢပှၤကညီလၢထံချၢကီၢ်ချၢနာ်က့ အိးထီၣ်ဒၣ်မတၤဒ်လဲၣ် Karen Organization of Minnesota, Karen Organization of Texas, Karen Organization of Utica, Karen Organization of Buffalo, Karen Organization of Michigan, Karen Organization လဲၤလဲၤလီၤ. နမ့ၢ်စ့ၢ်အ Karen ဘၣ်ကီဘၣ်ခဲ, တဂၤဂၤမးတ Karen သးဘၣ်. အန့ၣ်ကဲသိးဒီးအဝဲသ့ၣ် organization ကအိၣ်ထီၣ်အသးန့ၣ် ခီဖျိလၢပဝဲဒၣ်ပပှၤကညီဖိ အဝဲဒၣ်ခီဖျိလၢပဝဲဒၣ် အဝဲသ့ၣ်အိၣ်ဒီး organization န့ၣ် လၢပပှၤကညီဖိအိၣ်လၢ state တဘ့ၣ်ဘၣ်တဘ့ၣ် တၢ်လီၢ်တတီၤဘၣ်တတီၤ ဟီၣ်ကဝီၤတဘ့ၣ်ဘၣ်တဘ့ၣ်ဟီလီၤ. အဝဲသ့ၣ်မၤထီၣ် organization န့ၣ် ဒီးဒိးန့ၢ်အီၣ်ဝဲဒၣ်တၢ်ဆီၣ်ထွဲမၤစၢၤ grant သ့ၣ်တဖၣ်န့ၣ်လၢ state မ့တမ့ၢ်လၢ city မ့တမ့ၢ်လၢပဝဲဒၣ်ပပှၤကညီဖိဟဲအိၣ်ဘၣ်န့ၣ် မတၤဒုး Karen တ Karen မး organization တအိၣ်ဘၣ်. အဃိန့ၣ် စီၤဘျူနာ်က့န့ၣ် အတဘၣ်လိၣ်တဲပှၤကညီလၢထဲးလီၤစၢ်, တမ့ၢ်ပှၤကညီလၢအိၣ်လၢအမဲရကၤကီၢ်ဖံးအီၣ်မၤအီၣ် လၢပှၤကဘၣ်နိးအထဲးလီၢ်တအိၣ်. အခါဘၣ်က့ၤထီၣ်ဒွးန့ၢ်ပှၤကညီဖိအထဲးလံ. မ်န့ၣ်န့ၣ် တုၤလၢဒွးထဲး တုၤလၢလါအ့ဖြ့က့ၤလီၤလံ, အဒွးန့ၢ်ပှၤထဲးန့ၣ် ပှၤဟ့ၣ်အီၤလၢ cash မ့ၢ် ပှၤဟ့ၣ်အီၤလၢ အဝဲဒၣ် credit card မ့ၢ် debit card လဲၣ်. အ report ထီၣ်လၢပဒိၣ်အိၣ်က့ၤဧါ မ့ၢ်က လၢအလီၤထဲး လၢယဟဲက့ၤဒွးန့ၢ်ပှၤထဲးန့ၣ် ကန့ၢ်ပှဲၤအံၤပှဲၤအံၤ အ report ထီၣ်ဝဲဒၣ်က့ၤဧါ. အဝဲန့ၣ်န့ၣ် ပှၤကိးဝဲတၢ်လံၣ်တၢ်လီလီၤ. ဖဲဖဲအံၤန့ၣ် နမၤတၢ်မၤပှဲၤ ပှဲၤမံၤပှဲၤမံၤလဲၣ်န့ၣ် နဘၣ် report ထီၣ်လဲၤလဲၤလီၤ. နမ့ၢ်တ report ထီၣ်ဘၣ်န့ၣ် မ့ၢ်နကဲပှၤလံၣ်အီၣ်ဆးလီၤ. အဃိန့ၣ် အဆၢသမားန့ၣ် တမ့ၢ်နီၢ်ဆိပှၤကညီလၢအိၣ်လၢထံချၢကီၢ်ချၢ မၤတၢ်မၤတနံၣ်အီၣ်တၢ်ဆီၣ်ထွဲမၤစၢၤတနံၣ်သ့ဘၣ်လဲၣ်. ပမၤပအီၣ်ဒီး လၢပှၤကညီလၢ တမၤဘၣ်, ဟ့ၣ်တၢ်ခိတၢ်သွဲနီတထံၣ်ဘၣ် နီတနံၣ်နံၣ်ဘၣ်, က့ၤလီၤအိၣ်စဲးသးလၢယိၤကီၢ်, မ်လၢကဟးမၤထီၣ်တၢ် ကစၢ်မးတအိၣ်လၢထံလီၢ်ကီၢ်ပူၤဘၣ်. အဃိန့ၣ် ပှၤကညီလၢဟဲ comment ယၤတဒူၣ်အံၤန့ၣ် ယကတဲသု, တလိၣ်ဟဲ comment ယၤဘၣ်. တၢ်ဒုးတၢ်ယၤတအိၣ်လၢၤဘၣ် ဟီၣ်ခိၣ်ဒီတဖျၢၣ်အံၤ ယသးခု, အဘၣ်လဲၣ်, မ့ၢ်ကပာ်ဘၣ်ဃုာ်ဒီးယကီၢ်သူလ့ၤက့ၤဧါ. ယပှၤကလုာ်န့ၣ် သးကိၣ်လၢကီၢ်သူလ့ၤကန့ၢ်ဒီး ယပှၤကလုာ်ကသံခဲလၢာ်အဃိန့ၣ်, မ့မ့ၢ်ယကဲန့ၣ်သၢပျၢၤဒီးန့ၣ် ပက extend ဝဲဒၣ် president န့ၣ် တမ့ၢ် 8 နံၣ်လၢၤဘၣ်. ပက extend president န့ၣ် ပှၤကဲန့ၢ်တုၤလၢ 16 နံၣ်, ဒိးကဲထီၣ် Trump တုၤလၢအ last breath န့ၣ် မၤသးဒ်သိးဒီးလၢအဝဲသ့ၣ် ကဲလဲၣ် Trump မး Trump, Trump မး Trump, ပတတဲလၢအအၢဘၣ်. အပၢတၢ် လၢအပူၤကွံာ် 4 နံၣ်နာ်က့ အမဲရကၤတလီၤပှီၢ်ဘၣ်. Obama ပၢ အမဲရကၤတလီၤပှီၢ်ဘၣ်. Joe Biden ပၢ အမဲရကၤတလီၤပှီၢ်ဘၣ်. အဝဲသ့ၣ်ဟဲအိၣ်ဘၣ်လၢထံချၢကီၢ်ချၢတတးဖိ သ့ၣ်ညါထီၣ် politics တစဲးတမှဲၤဖိထံအီၤ, ပှၤ ပဘၣ်နၢ်ပၢၢ်အဝဲသ့ၣ်တမံၤမး လၢ ပပှၤကညီန့ၣ်မး, ဒ်သိးတရ့လီၤလၢထံကျါအၢန့ၣ်တမးန့ၣ်, ပပှၤကညီဖိအံၤ, ပမ့ၢ်ဘၣ်တဲန့ၣ် အဂ့ၤ, လၢတၢ်စံးတၢ်ကတိၤသ့ၣ်တဖၣ်အဖီခိၣ် တၢ်အိၣ်မူသ့ၣ်တဖၣ်အဖီခိၣ်န့ၣ် အဝဲကဲဒၣ်တၢ်ဒိတၢ်တဲာ်တခါ, အဘၣ်မတၤဒ်အဃိသတးလဲၣ်န့ၣ်, ယအဲၣ်ဒိးတဲသု, တၢ်အိၣ်လၢထံလီၢ်ကီၢ်ပူၤတ vote ဘၣ်တၢ်နီတ, အိၣ်လၢထံလီၢ်ကီၢ်ပူၤတ vote ဘၣ်တၢ်နီတဘျီဘျီဒီး, vote ဘၣ်တၢ်တဘျီတဘျီဒီး ဘၣ်သးခုဝဲတၢ်ဒီး 4 နံၣ်မး vote ဘၣ်တဘျီ, တနီၤနီၤဒီးခဲဘၣ်ဖဲလၢ 5 နံၣ်သ့ၣ်အိၣ်တနီၤ, တနီၤနီၤ 5 နံၣ်နာ်က့ citizen တန့ၢ်ဘၣ်, နဟဲအိၣ်အနံၣ် 10 မးဘၣ်သ့ၣ်နကန့ၢ် citizen ဒီး, နဟဲအိၣ်အနံၣ် 10 မ့ၢ်န့ၢ်ဘၣ်သ့ၣ်နက vote ဘၣ်ဝဲဒၣ် president တဘျီဂီၢ်ယဲန့ၣ်ဒီး, vote ဖုး, vote ဖုးတၢ်ဒီး သးခု excited အါတလၢအဃိသတးန့ၣ်, အဝဲဒၣ် လၢကစၢ်ကျိၤကျါန့ၣ် အဘၣ်လဲလိာ်ယဲန့ၣ်ဒုးကအိၣ်မးနီၤ, အဃိန့ၣ် ပဘၣ်ကွၢ်ကပၤကဲန့ၣ်အိၣ်တနီၤ, တၢ်သးပတဲဒုးပတဲဒီဒူၣ်လံနီၤ, ဘၣ်ကွၢ်ကပၤတနီၤမးကဲန့ၣ်, အဃိန့ၣ် ယမ့ၢ်က့ၤကွၢ်က့ၤကွၢ်ကဒါတၢ် လၢညါခါန့ၣ် ယတထံၣ်လၢပှၤကညီဖိသ့ၣ်တဖၣ် excited about voting ဘၣ်. အဝဲတၢ်တနံၣ်ညါ တၢ်တဘျီညါ ပှၤ excited တပှၢ်လီၤဘၣ်ဃးဒီး voting န့ၣ် ဘၣ်မနုၤအဃိသတးလဲၣ်, စီၤဘျုးတၢ်ကစီၣ်သ့ၣ် မုၢ်မုၢ်အ့တၢ်ကစီၣ်သ့ၣ်တဖၣ်န့ၣ် ဘၣ်ဃးဒီးလၢအဝဲဒၣ် Donald Trump အါမးအဃိန့ၣ် ပှၤ very excited. လၢညါခါ ပတထံၣ်နီတဘျီဘျီ ပှၤဃုထၢတၢ်ဃုထၢသ့ၣ်တဖၣ်န့ၣ် ပှၤကညီဖိကလဲၤရဲၣ်လီၤအသး, ဘၣ်ဒီးအံၤဖဲဃုထၢကီၢ်ခိၣ်လံနီၤ အံၤနီၤ ကွၢ်လၢနၤ, we vote လီၤမၤလၢ Facebook ပူၤဒီးမၤလၢ story ပူၤ Here is the red ဆဲးဘၣ်ညါန့ၣ် ယတဲနၤ အခီပညီန့ၣ် ပကတဲလၢလၢ တၢ်တခါလၢအဝဲသ့ၣ်တပလၢၢ်ဘၣ်နီတဘျီ တမၤဘၣ်နီတဘျီ အမၤဘၣ်ဖုးဘျီဒုဒီး အဝဲပကတဲလဲၣ် အဝဲသ့ၣ် over excited တစဲးဖိ, ပမ့ၢ်ဘၣ်တဲန့ၣ် ပမ့ၢ်ဘၣ်တဲန့ၣ် excited တစဲးဖိဒီး မ့ၢ်ကမၣ်အိၣ်နာ်က့ဒီး ပတတဲလၢၤဘၣ်နီၤ ပကတဲကတၢၢ်က့ၤဖဲလၢတဟါညါအံၤလီၤအဃိန့ၣ် ပမ့ၢ်ဘၣ်ကွၢ်က့ၤန့ၣ် ပပှၤကညီဖိန့ၣ်အိၣ်ယဲန့ၣ်လီၤ. ဒီးပဘၣ်နၢ်ပၢၢ်က့ၤလၢယတဲသု ပအိၣ်လၢပထံပကီၢ် ပတ vote ဘၣ်တၢ်နီတဘျီ ပ vote ဘၣ်ဖုးတၢ်ဖဲဖဲအံၤဒီး ပ excited အါတလၢလီၤဒီး ပထံၣ်လိာ်သးက့ၤ ပပာ်ကဲလီၤက့ၤသးလၢဒုၣ်ဒါလၢ နတဃုထၢ Trump ဘၣ် နဃုထၢ Kamala နတဃုထၢ Kamala ဘၣ် နဃုထၢ Trump လီၤ ကဲထီၣ်ဝဲဒၣ် enemy လၢ family ကျါမ့ၢ်ဂ့ၤ လၢ friend ကျါမ့ၢ်ဂ့ၤ လၢ KTLA ကဒဲကဒဲမး ကဲထီၣ်ဒံးနီၤ. ပှၤ KTLA ကဒဲကဒဲ တတဲလၢ KTLA ဝဲဒၣ်ဘၣ်နီၤ. အဝဲဒၣ်ကသိးဒီးလၢ KTLA supporter ကဒဲကဒဲမးန့ၣ် ထံၣ်ကမၣ်လိာ်သးအိၣ်ဒံးလၢဃုထၢ Trump န့ၣ်, အဝဲဒၣ်လၢဃုထၢ Trump လၢ Kamala န့ၣ်, အဃိန့ၣ်ဒီး ယအဲၣ်ဒိးတဲသု အဝဲဒၣ် ဒီပုၢ်ဝဲၢ်သ့ၣ်နီၤ, ယအဲၣ်ဒိးတဲသုတခါလၢလၢ ပဘၣ်ပှၤကညီတနီၤနီၤလၢ over excited, over active တဒူၣ်န့ၣ် ပဘၣ်နၢ်ပၢၢ်တခါလၢလၢ အဝဲကသိးဒီးလၢပှၤကညီ လၢညါခါပှၤကညီကသိးဒီးလၢတဟဲဘၣ်လၢဝ့ၢ်ပူၤနီတဘျီဘျီဘၣ်. အတဟူဘၣ်တခါနီတဘျီဘျီဘၣ်. တတူၢ်ဘၣ်မဲာ်တူၢ်နီတဘျီဘျီဘၣ်. ထံၣ်လီၤဟဲတၢ်လၢဝ့ၢ်ပူၤ အတူၢ်ဘၣ်မဲာ်တူၢ်ထံၣ်ဝဲ တူၢ်ဝဲတထံၣ်န့ၣ် အဝဲမ့ၢ် မဲာ်တူၢ်န့ၣ်တဘိန့ၣ် ကဲထီၣ်ခံဘိအသ့ၣ်ညါ ကစၢ်ကွၢ်တၢ်ဂ့ၤကနၤလီၤ စဲးသးဟးဟးလီၤနထံၣ်ယဲန့ၣ်. အဝဲဒၣ် ယဲန့ၣ် ကဲသိးဒီးလၢယတဲသုတရ့လီၤလၢထံကျါအၢန့ၣ်တမၣ်န့ၣ် ပဝဲဒၣ်ပပှၤကညီဖိလီၤမး. ကဲသိးပှၤကညီတနီၤန့ၣ် ပှၤဟဲအိၣ်လၢကီၢ်ပယီၤသီသီခါ ဟဲထီၣ်လၢဘဲကျိးန့ၣ် ပှၤယိဂ့ၤမး ကူနံၣ်ပၢၤခီလၢ်, မ့ၢ်ထံၣ်ဒၣ်ပှၤဘဲကျိးမုၣ်တနီၤနီၤ ကူဖျီၣ်ခံက့လီၤနီၤ, ဖျီၣ်ခံက့န့ၣ် မ့ၢ်ဖျီၣ်ခံက့ဖုဘၣ် ဖျီၣ်ခံက့ဖးထီလီၤ. အံၤအဝဲသ့ၣ်ကွၢ်ဒၣ်အံၤ တၢ်မုၢ်ဒုးကူဒၣ်တဘံၣ်တဘၢၣ် ဘၣ်ဆၢဝဲလဲၣ် အဝဲသ့ၣ်ဟဲအိၣ်န့ၣ်တနံၤလီၤ. အနါနမးန့ၣ် ပှၤကညီလၢအိၣ်ပာ်ဖဲန့ၣ်ဒံး, ပှၤစံးလံန့ၣ်တစံးဒံးဘၣ်, စံးလံန့ၣ်တစံးဒံးဘၣ်, နကွၢ်ညါန့ၣ် အလံာ်တဒူၣ်န့ၣ် အဝဲဒၣ်အဃ့ၣ်ညါန့ၣ် အခံတဒူၣ်န့ၣ် မ့ၢ်အဝဲသ့ၣ်ကသါက့ၤ ဆံၣ်ဆါက့ၤ ဘ့ၣ်လီၤဖျီၣ်ခံန့ၣ်ဒံးဧါ. အဃိသတးန့ၣ် ပထံၣ်ဘၣ်တၢ်ယဲန့ၣ် အါမးဒီး ပဝဲပှၤကညီဖိဘၣ်ဃးဒီးလၢ election တနံၣ်ညါအံၤန့ၣ် အဝဲ အပိၢ်စၢ်န့ၣ် အလဲၤသးယဲန့ၣ်မး, အဝဲ ပကတဲလၢတဘိဘၣ်တၢ်နီတမံၤလၢ ဘိအပူၤတၢ်တဘျီန့ၣ် အဝဲမၤသး over excited, over hyper ဘၣ်သ့ၣ်သ့ၣ်တနီၤနီၤသုတိၢ်ထီၣ်အပသ့ၣ်ညါမးမးနီၤ. အဃိသတးန့ၣ် ကကဲသိးဒီးလၢစီၤဘျူးသ့ၣ်န့ၣ် အတဘၣ်လိၣ်ဆဲးသရၣ်သးလၢဘၣ်ဃးဒီးလၢ tax ဘၣ်. ဒီးတနံၣ်အံၤ 2024 တနံၣ်ညါအလီၤထဲးပတဘၣ်ဘၣ်, နီတဘၣ်ဘၣ်ဘၣ်. အိၣ်ဒီးတၢ်လၢအခါမ့ၢ်ဘၣ်ဒီး ဟဲက့ၤအဆီသမါလၢအပှၤ refugee တဒူၣ်အံၤ, ပှၤကညီဖဲအီၤဒုး ပတဲလဲၣ်ကျၢလံၤကျၢလဲၣ်ဘၣ်, မၤတၢ်ဒုးမၤတၢ်ကိးနံၣ်ဒဲး, ကဒွးထဲးလၢကစၢ်ဒွးတသ့ဘၣ်, ဘၣ်အါကိးပှၤကညီလၢဒွးထဲးသ့ဒီး စီၤဘျူးဟဲက့ၤအီၣ်အဆီ, အဆီလီၤဒီးစီၤဘျူး လ့လၢဘဲတုၤလီၤ စီၤဘျူးက့ၤလီၤလၢယိၤကီၢ်, က့ၤအိၣ်ဒီးဃုလါနွံလါ စီၤဘျူးဟဲက့ၤထီၣ်ကဒါဒီးဟဲက့ၤဒွးန့ၣ် စီၤဘျူးန့ၣ်အီၣ်ဘၣ်လၢမး, နဆိန့ၣ် ပှၤလဲၤဒွးထဲးလၢစီၤဘျူးအိၣ်န့ၣ် နသုဆိကမိၣ်န့ၣ် ပှၤကလုာ်ဂၤ Vietnam, Spain ဧါ, black people ဧါ, ဘၣ်ဒုးဒီး white people ဧါ, no. ပှၤလဲၤဒွးထဲးလၢစီၤဘျူးန့ၣ် အိၣ် Karen people လီၤ. စီၤဘျူးမၤအီၣ်စံးဘှါယဲလၢပဝဲပှၤ Karen people လီၤ. အဃိန့ၣ် ကဘၣ်က့ၤထံၣ်ဒၣ်လၢပှၤ Karen people lazy ဘၣ်. ပှၤ Karen people ဒုးအီၣ်အဖိအမါ မ့ၢ်လုၢ်အီၣ်အဖိအမါဃီ ပှၤကညီလၢပဝဲမ့ၢ် တၢ်လၢအဝဲ ပှၤကညီလၢပဝဲမ့ၢ်အီၣ်ပှၤဘျုးတသ့ၣ်ညါပှၤဘျုးဘၣ်တဒူၣ်န့ၣ်မး ဝဲတဲဝဲဒၣ်န့ၣ် အိၣ်ကွါ အိၣ်ကွါ အိၣ်ကွါ, ပှၤကညီအမၤတၢ်မၤအတကၠီတ့ဘၣ်ယဲန့ၣ်. အအံၤ Trump ထီၣ်ပဘၣ်မၤတၢ်မၤ, Kamala ထီၣ်ပဘၣ်မၤတၢ်မၤ, နအိၣ်မူလၢဟီၣ်ခိၣ်ချၢ နကအိၣ်မူကလီကလီ နကအိၣ်မူမၤမနုၤလဲၣ်. နကဘၣ်အိၣ်မူလၢတၢ်ဖံးတၢ်မၤ, နကဘၣ်အိၣ်မူလၢတၢ်လဲၤထီၣ်လဲၤထီ, နကဘၣ်အိၣ်မူလၢတၢ်အီၣ်မဲာ်အီၣ်နါ, နကဘၣ်အိၣ်မူလၢ အဝဲဒၣ်ပှၤကညီတဂၤနံၣ်အါထီၣ်တစဲးဒီးတၢ်သ့ၣ်ညါအိၣ်ထီၣ်တစဲးန့ၣ် ပှၤကညီလၢအကၢၣ်ဒုးကအိၣ်ဧါသ့ ဘၣ်ဆၣ်နာ်က့ဒီး ပှၤကညီဒုးအခုမ့ၢ်တအါန့ၢ်အကၢၣ်ဘၣ်ဒုး ဟီၣ်ခိၣ်တဖျၢၣ်အံၤဒုး ပှၤအိၣ်မူတသ့ဘၣ်. အဝဲဝဲန့ၣ် ယရှင်းပြဘၣ်က့ၤပှၤကညီလၢ ယရှင်းပြဘၣ်က့ၤပှၤကညီလၢ ဟဲ comment ယၤဘၣ်ဃးဒီးယတဲဝဲဒၣ်စီၤဘျူးလၢသကိးခံဂၤန့ၣ်မ့ၢ်နီၤ. အနီၢ်ကီၢ်န့ၣ် နီၢ်ဆိမးယတတဲ Trump ဘၣ်, ယတတဲ Kamala ဘၣ်. တၢ်မ့ၢ်သးလၢအဝဲသ့ၣ်ဟဲ comment ဝဲဒၣ်အါဒံအါဂၤအဖီခိၣ်န့ၣ် ယစံးဆၢခီလီၤ. တၢ်မ့ၢ်သးဒီး ကဲသိးဒီးပှၤကညီဖိတနီၤနီၤတဲလၢ ကပတုာ်တၢ်ဒုးဒုးပသးခုဒိၣ်မးလီၤ. Ukraine မ့ၢ်ပတုာ်, အဝဲဒၣ် အံၣ်စရ့လးမ့ၢ်ပတုာ်ဒီး ဘၣ်သ့ၣ်သ့ၣ်န့ၣ် ပဒိၣ်ပပှၢ်ဘီမုၢ်ဖီစီဖုကရၢသ့ၣ်တဖၣ်န့ၣ် အက focus အါထီၣ်လၢပဝဲပပှၤကညီဖိက့ၤဧါ. ပဘၣ်မုၢ်လၢ်က့ၤတၢ်လၢ positive မ့ၢ်နီၤ. မ့ၢ်ကၢၢ်မုၢ်တုၤ Minnesota, Minnesota န့ၣ် ဘၣ်မၤတပှၢ်တၢၢ်တၢ်မၤန့ၣ် ပှၤမၤလိာ်သးလၢပှၤဖိပှၤ ပှၤမၤလိာ်သးလၢပှၤဖိပှၤမါတချုးဘၣ် နဘၣ်အဲၣ်ဘၢလိာ်သးဒီဒူၣ်ဒီထၢနတထံၣ်ဘၣ်. အအံၤန့ၣ် ဝဲဝဲ ယကတဲက့ၤတၢ်လၢခံခါတခါခီဒ်န့ၣ် အဝဲဒၣ်လၢဘၣ်ဃးဒီးလၢပှၤကလဲၤပာ်ဖျါထီၣ်သးလၢ Washington DC, ပှၤကလဲၤပာ်ဖျါထီၣ်သးလၢ Washington DC ဝဲန့ၣ် ပှၤပာ်ပှၤမၤဝဲဒၣ်မုၢ်နံၤမုၢ်သီန့ၣ်အိၣ်ခံခါ, March တခါလၢ April တခါ. ဘၣ်ဆၣ်သနာ်က့န့ၣ် ဝဲဒၣ်ပှၤန့ၣ် ပတမ့ၢ်လၢ ယတအဲၣ်ဒိးလၢပှၤထံၣ်လၢပလဲၤလၢ KTLA ဘၣ်. ဘၣ်မနုၤအဃိသတးလၢပဝဲပှၤန့ၣ် ပှၤကိးလၢ KTLA အမါဖိသၣ်အဃိသတးန့ၣ်ဒီး အဃိန့ၣ်ဒီး ဝဲယၤန့ၣ် တမ့ၢ်လၢယကဲ KTLA ဘၣ်. အဃိသတးန့ၣ် ပှၤကညီတနီၤနီၤအိၣ်လၢ KTLA ကဲ supporter သ့ၣ်တဖၣ်န့ၣ် တဲဝဲဒၣ်လၢ ယမ့ၢ်ပှၤတဂၤန့ၣ်ကဲ KTLA ယမ့ၢ်လဲၤတဲဘၣ်ဖုးန့ၣ် အခီပညီန့ၣ် ပှၤကညီလၢမ့ၢ် support KTLA န့ၣ် ယတဲတန့ၢ်ဘၣ်. ယမ့ၢ်တဲန့ၣ် အဝဲသ့ၣ်တူၢ်ဘၣ်ဝဲတမုာ်ဘၣ်. ယကတဲသု, သုအိၣ်မူတဘၣ်ဘၣ်န့ၣ် သုကကဲ KTLA သုကကဲ KNLA သုကကဲ DKBA BGF တၢ်ဒုး ခဲခဲဖဲခဲခဲ တစ့ဝံၤစါန့ၣ်သုဘၣ်. သုအိၣ်မူတဘၣ်ဘၣ် သု support KTLA နာ်က့ ယဘၣ်လဲၤတဲသုဘၣ်. သုအိၣ်မူတဘၣ်ဘၣ် ယဘၣ်တဲသုလီၤ. အအံၤမ့ၢ်စီၤဘျူးမ့ၢ်ဘၣ် မ့မ့ၢ်ဘၣ်ဖုး အဝဲဒၣ် ပှၤကညီလၢဆီၣ်ထွဲ KTLA 100% လဲၤအိၣ်ပၠးလၢသုးကျါမးန့ၣ် အတဲဒၣ်အပိၢ်စၢ်အံၤန့ၣ် ယကတဲအီၤလီၤ. အဃိသတးန့ၣ် ပှၤကညီလၢအဝဲဆိကမိၣ်ဒၣ်လၢ ဒ့မုၢ်စကဲမုၢ် အဝဲတဲညါပှၤကညီကိးဂၤဒဲး တဲဃုာ်လၢ KTLA supporter သုမ့ၢ်သူၣ်ကိၢ်သးဂီၤလၢသု supporter သ့ၣ်တဖၣ်န့ၣ် အကလီၤစှံၤလီၤစှၤအခီဒုဒီး မၢအိၣ်မူမ့ၢ်ဂ့ၤ, အိၣ်မူလၢပူၤယတၢ်တဲ, အိၣ်မူပူၤလၢယမဲာ်သၣ်ချံ, အိၣ်မူလၢယမဲာ်သၣ်ချံန့ၣ် အနီၢ်နီၢ်ကဲးကဲးတဂ့ၤန့ၣ် ယဲတမ့ၢ်လၢယဟးလူၤဃုကွၢ်အီၣ်ပှၤတဂၤန့ၣ် ယကမကဲမတဂၤလဲၣ် ယကဃုကွၢ်ကဃုသ့ၣ်ညါဒ် မ့မ့ၢ်ပှၤကညီလၢဆီၣ်ထွဲ KTLA ဒု ယတတဲဘၣ်. ယတၢ်အိၣ်မူတအိၣ်ယဲန့ၣ်ဘၣ်. ခီဖျိလၢ KTLA နာ်က့မၤတၢ်တဘၣ်ဘၣ်, ကဲ supporter သ့ၣ်တဖၣ်န့ၣ် နာ်က့မၤတၢ်တဘၣ်ဘၣ်, ယတတဲဘၣ်န့ၣ် သုကရးထီၣ်ကရးထီၣ်နဟါ. အဃိန့ၣ် သုတဘၣ်လိာ်ပာ်လၢသု KTLA list တပူၤဘျီဒုဒီး တဲပှၤကညီတဲ ယကတဲကိးဂၤဒဲးလီၤ. ကွဲးထူဝ့မးယတဲဒံး သုကဲ KTLA supporter လီၤ သုတဲဒၣ်တဘၣ်ယနၢ်ပူၤဘၣ်. အဝဲဒၣ် တဘၣ်ယနၢ်ပူၤဘၣ်ဆိ. မ့မ့ၢ်ယၤတဂၤနၢ်ပူၤလီၤန့ၣ် တဘၣ်နီတမံၤမံၤဘၣ်. မ့မ့ၢ်လၢဘၣ်ဒိဘၣ်ထံးပှၤကညီဒီးဒု ယကဘၣ်တဲသုမး. အဃိန့ၣ် တဂၤဂၤန့ၣ် ဒ့မုၣ်စကဲမုၣ်အကၠီတဂၤန့ၣ် အဆီၣ်ထွဲ KTLA လီၤဒီး ဒ့မုၣ်စကဲမုၣ်အလဲၤတဲအီၤကဲကဲန့ၣ်ဟီ. ဟဲ ယတစိတ်ဝင်စားဘၣ်. အဃိန့ၣ် ဘၣ်ဃးဒီးလၢပကလဲၤလၢပကလဲၤပာ်ဖျါထီၣ်သးလၢ Washington DC တနံၣ်ညါအံၤ 2025 န့ၣ် ကျွန်တော်က နော်လုပ်တာ မှာလာဒ့မုၣ် နားမလည်ဘူး အကိုရဲ့ အီ တမ့ၢ်နၤဘၣ်ကၠီ, ယတဲဒၣ်န့ၣ် အညီလၢလဲၣ်ကီၢ်ချၢတဒူၣ်လီၤ. အဃိသတးန့ၣ် ပကလဲၤလၢ Washington DC ဝဲအံၤန့ၣ် မ့မ့ၢ်လၢ ခဲခဲန့ၣ် Trump ထီၣ်လံအဃိန့ၣ် ပကလဲၤဃ့ထီၣ်တၢ်ခွဲးတၢ်ယာ်, ပအိၣ်ဒီးမုၢ်နံၤမုၢ်သီခံခါ, လါ March တခါ လါ April တခါ, ပှၤကညီသုမ့ၢ်တ ပှၤကညီလၢ KNU တကပၤ, RKO မ့ၢ်ဂ့ၤ, ဒီး KOA မ့ၢ်ဂ့ၤ, Karen Organization of America မ့ၢ်ဂ့ၤ, ဒီး RKO International Karen Organization မ့ၢ်ဂ့ၤန့ၣ် အဝဲဒၣ် သုမ့ၢ်တတီခိၣ်ရိၣ်မဲဘၣ်, သုမ့ၢ်တဘၣ်သးလဲၤပာ်ဖျါသးဘၣ်ခီဒုဒီး ဝဲန့ၣ်န့ၣ် ပှၤကလဲၤလၢပှၤကမျၢၢ် လၢကကဲန့ၣ်လံန့ၣ် မ့ၢ်လဲၤလၢကမျၢၢ်ခီဒုန့ၣ် သုတဘၣ်ထံၣ်လၢ KTLA တၢ်ဖံးတၢ်မၤတခီဒ့တခီတၢၤဘၣ်. KTLA ဖဲဖဲအံၤဖဲအိၣ်ဖဲအံၤန့ၣ် ပတကိးလိာ်သးလၢ KTLA ဘၣ်. အကဲဒၣ်ပှၤကညီအါဒံအါဂၤန့ၣ် ဆီၣ်ထွဲ KTLA လီၢ်ကီၢ်က့ၤကီၢ်သူလ့ၤ လီၢ်ကီၢ်က့ၤအတၢ်သဘျ့အဃိသတးန့ၣ် အဲၣ်ဒိးလၢအပှၤကလုာ်ထူၣ်ဖျဲးအီၤလၢကုၢ်အလီၢ်အဃိန့ၣ် အဘၣ်သးလဲၤဃ့ဒၣ်တၢ်ခွဲးတၢ်ယာ်လၢ White House လၢ Washington DC လီၤ. ဒီးမ့မ့ၢ်သုတီခိၣ်ရိၣ်မဲနာ်က့န့ၣ် သုတဲကျၢၤပှၤ, သုလဲၤဃ့ထီၣ်လၢသုကစၢ်, သုတဲကျၢၤပှၤလၢသုကလဲၤလၢမုၢ်နံၤမုၢ်သီဖဲလဲၣ်ဖဲလဲၣ်န့ၣ် ပကကၠီၣ်ညါန့ၢ်သု ဒီးပကလဲၤသကိးကိးဂၤဒဲး. ဝဲအံၤန့ၣ် အတဘၣ်ဆဲးလီၤသးလၢ KTLA ဘၣ်, KNLA ဘၣ်, BGF ဘၣ်, DKBA ဘၣ်. ဘၣ်ဆဲးလီၤသးလၢပဝဲဒၣ်ပှၤကညီဖိအတၢ်တူၢ်ဘၣ်လၢထံလီၢ်ကီၢ်ပူၤ လၢပကလဲၤပာ်ဖျါထီၣ်သး ပလဲၤလၢန့ၣ်န့ၣ် ပတတဲဘၣ်ဃးဒီး politics ဘၣ်, ပတတဲဘၣ်ဃးဒီးလၢ ပနီၢ်ကစၢ်တၢ်ဂ့ၢ်တၢ်ကျိၤမတၤဒ်လဲၣ် တၢ်အ့ၣ်လိာ်ဆိးက့ဘၣ်. ပလဲၤလၢ Washington DC ပကလဲၤဃ့ထီၣ်တၢ်ခွဲးတၢ်ယာ်လၢပပှၤကလုာ်န့ၣ် ကဘၣ်တၢ်သ့ၣ်ညါအီၤလၢတၢ်ဆီၣ်သနံးအီၤလၢပယီၤသုးမီၤစိရိၤ လၢကျဲမနုၤလဲၣ်ဒီး ကဲကဲပပှၤကလုာ်န့ၣ် တူၢ်ဘၣ်တၢ်မနုၤလၢထံလီၢ်ကီၢ်ပူၤလဲၣ်လီၤ. လၢညါခါပလဲၤတတၢတဘျီန့ၣ် ပှၤကညီအါဘၣ်လဲၣ် ခီဖျိလၢပှၤတၢ်ဃူတၢ်ဖိးအိၣ်, ခံဘျီတဘျီန့ၣ် ပှၤကညီလီၤစှၤ ခီဖျိလၢတၢ်ဃူတၢ်ဖိးတအိၣ်ဘၣ်. တနီၤနီၤန့ၣ် ထံၣ်ဘၣ်လၢ အဝဲဒၣ်သုးခိၣ်ကျၢၢ်နဒါန့ၣ် ဟံးန့ၢ်ဝဲတၢ်ခွဲးတၢ်ယာ် ဟဲလၢထံချၢကီၢ်ချၢတဲဘၣ် KNU ဘၣ်, ဘၣ် RKO မ့ၢ်ဂ့ၤ, အဝဲဒၣ် KOA မ့ၢ်ဂ့ၤဧါ, အဝဲဒၣ်တအဲၣ်ဒိးတူၢ်လိာ်ဝဲဒၣ် ကဲသိးသရၣ် Doctor Kevin အတၢ်ရဲၣ်တၢ်ကျဲၤဘၣ်, တဲလၢသရၣ် Kevin န့ၣ် ဟံးန့ၢ်ဝဲဒၣ် ပှၤကညီအကဲလဲၣ် အ credit ဧါ မတၤဒ်လဲၣ်, သုမ့ၢ်တဲလီၤကဲသိးဒီးသုတၢ်ဆိကမိၣ်ယဲသိးလၢသရၣ် Kevin ဟံးန့ၢ်တၢ် credit တဂ့ၤ, ဒီးသုမ့ၢ်ဘၣ်သးကဲသိးသုကိးသးလၢ Karen Organization of America မ့ၢ်ဂ့ၤ, RKO မ့ၢ်ဂ့ၤ, RKO မ့ၢ်ဂ့ၤ, သုမ့ၢ်ဘၣ်သးတီခိၣ်ရိၣ်မဲခီဒုန့ၣ် ကျဲၤလၢတၢ်ဂ့ၢ်တခါအံၤ, ဒီးပှၤဝဲပှၤကညီဖိကမျၢၢ်ထံဖိကီၢ်ဖိသ့ၣ်တဖၣ် ပကပာ်ဖှိၣ်ထီၣ်ပသးလၢကီၢ်အမဲရကၤဒီတဘ့ၣ် တကးဒံးဘၣ်ဒီး ပကဖံးဃုာ်လၢပှၤ အဝဲဒၣ်ပှၤ Canada လၢကဟဲပာ်ဖှိၣ်ထီၣ်ပသးလၢ White House အဘၣ်လဲၣ်န့ၣ် ပတဲဒီးတၢ်ဖုထံၣ်ဖုထီဘၣ်. ပကလဲၤဒၣ်ဝဲန့ၣ် ပကလဲၤလၢကမျၢၢ်အဂီၢ်တီတီလိၤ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 ဘျၢဘျၢလီၤ. သုတၢ်စဲးသွဲးလၢ White House မ့ၢ်တအိၣ်ဘၣ်ခီဒုန့ၣ် ပကမၤစၢၤနသုလၢသုတၢ်သုစဲးသွဲးကအိၣ်ထီၣ်, ဒ်သိးဒီးသုကမၤန့ၢ်အပှၤမဲာ်လၢသုကထံၣ်လိာ်သးလၢခိၣ်နၢ်လၢန့ၣ် လဲၤတဲဒၣ်လၢ White House ပူၤ, ပဝဲဒၣ်ပှၤသးစၢ်ဖိသ့ၣ်တဖၣ်န့ၣ် ပကအိၣ်လၢတၢ်ချၢ ပကမၤ ပကတဲ speech သ့ၣ်တဖၣ်လၢအဘၣ်ဃးဒီးပဝဲဒၣ် ပထံလီၢ်ကီၢ်ပူၤတၢ်ကဲထီၣ်ပသးလၢပပှၤကညီဖိတၢ်ကီတၢ်ခဲအိၣ်ထဲလဲၣ်ထဲလဲၣ် ပကဘၣ်လဲၤပာ်ဖျါထီၣ်ပသးမးပှၤကသ့ၣ်ညါလီၤ. ပကစၢ်ကဘၣ်မၤလီၤ ပကစၢ်မ့ၢ်တမၤဘၣ်န့ၣ် မတဂၤမးတလဲၤဃ့န့ၢ်ပှၤဘၣ်. ခဲခဲန့ၣ် အိၣ်ဒၣ်လါ March 12 သီတခါဃီလၢလါ April 14 သီတခါ, ဘၣ်ဆၣ်သနာ်က့န့ၣ် ဆိကမိၣ်န့ၣ် အဝဲကဟဲကဲ အဝဲကကဲထီၣ်သးအါလၢလါ April 14 သီတခါ, ဘၣ်မနုၤဃိသး အဝဲမၤသးတၢ်ကကိၢ်ထီၣ်တစဲးဖိ, ဒီးပဝဲပတဘၣ်သးလဲၤလၢ ပတဘၣ်သးမၤလၢပကစၢ်ဘၣ်, ပအဲၣ်ဒိးမၤလၢပှၤကညီဒီတဝၢဟီၣ်ခိၣ်ဒီတဖျၢၣ် ပသ့ၣ်ညါလၢပဝဲဒၣ်ပှၤကညီတၢ်ဃူတၢ်ဖိး, ပမ့ၢ်လဲၤထဲလၢတစှၤဒ်စှၤန့ၣ် အဖျါလၢအီၤ KTLA ဒုးအံၤမၤတၢ်, သုဘၣ်ဒီး ပှၤမ့ၢ်တမၤဘၣ်ခီဒီး တမ့ၢ်လၢသုမၤက့ၤဘၣ်, သုမ့ၢ်ဘၣ်သးမၤခီဒုန့ၣ်နီၤ, တဲသကိးတၢ် လၢခိၣ်လၢနၢ်, တဲသကိးတၢ်ဒီး သုခိၣ်သုနၢ်နာ်က့အိၣ်လီၤအဃိသတးန့ၣ် သုတဲသကိးတၢ်ကဘၣ်သ့လီၤ. ပတလိၣ်ဘၣ် NUG ဘၣ်, နကွၢ်စၢ် Trump ပီၣ်ထီၣ်လီၤ NUG သ့ၣ်တဖၣ်န့ၣ် ဆှၢထီၣ်လံာ်ဆှၢထီၣ်လဲၢ်လၢ White House လၢကဟဲထံၣ်လိာ်သး ကဟဲဃ့တၢ်သဘျ့ ကဟဲဃ့ democracy နီၤ, ပှၤဟဲဃ့ဘျီန့ၣ် ကဲထီၣ်ပှၤတၢ်လီၤ. မတဂၤမးတဟဲဃ့န့ၢ်သု democracy ဘၣ်, မတဂၤမးတဟဲတဲန့ၢ်တၢ်လၢ Karen people suffer, Karen people starving, Karen people flee every single day, ပှၤတဟဲတဲန့ၢ်နသုဘၣ်. သုကစၢ်ပှၤကညီန့ၣ် သုကစၢ်ဘၣ် fight, သုကစၢ်ပှၤကညီန့ၣ် သုကစၢ်ဘၣ်ပာ်ဖျါထီၣ်သး. လၢညါခါတဘျီပှၤလဲၤလၢ White House န့ၣ်, ပှၤလဲၤဝံၤ White House န့ၣ် ကွဲးထူဝ့ဖျိးမဲာ် အနီၤဖးဘှဲၣ်မဲာ်တဂၤန့ၣ်, ဟဲ direct လၢကီၢ်ချၢန့ၣ် ဟဲစံယိဝံၤဘၣ်ညီလၢဟဲတဲအၢတဲသီဝံၤတၢ်မတၤဒုမတၤဒုလဲၤဘျီန့ၣ် တၢ်ရဲၣ်တၢ်ကျဲၤလၢခံတဘျီန့ၣ် အကွၢ်အဝဲဒၣ် အတကဲထီၣ်က့ၤတၢ်ဖုၣ်ထံဖုၣ်ထီ, ခိၣ်နၢ်ကဲလၢကရၢခိၣ်ညါ အပှၤကလုာ်လဲၤပာ်ဖျါထီၣ်သးလၢ White House, ကဲသိးဒီးလၢအမဲရကၤခိၣ်နၢ်သ့ၣ်တဖၣ် ပဒိၣ်သ့ၣ်တဖၣ်ကထံၣ်ဝဲဒၣ် လၢအပှၤကလုာ်ပာ်လီၤလၢပှၤကညီလၢအိၣ်လၢထံလီၢ်ကီၢ်ပူၤအဂီၢ်, ကဲလၢကီၢ်ခိၣ်ဒီတဂၤတတူၢ်လိာ်ဘၣ် ဟဲဖျဲးစံတၢ်န့ၣ် ကီၢ်ခိၣ်မတၤဒုတခိၣ်န့ၣ်လဲၣ်. ကီၢ်ခိၣ်ဝဲန့ၣ်မ့ၢ် ကျီၢ်တတီလီၤဘၣ်ကိးဝဲဒၣ်. အအံၤန့ၣ် NUG မ့ၢ်ဟဲန့ၣ် NUG န့ၣ် credit လံ. ယၤယကဲပဒိၣ်လၢကီၢ်ပယီၤဒီတဘ့ၣ်အခၢၣ်စး မတဂၤမးတသးမၤအဝဲသ့ၣ်ဘၣ်. NUG န့ၣ် ခဲကဲန့ၣ် ဟးဂ့ၤလိာ်သးလၢတၢ်လီၢ်လၢပတီၢ်ထီ ပတီၢ်ထီမ့ၢ်ဝံၤန့ၣ် အကဟံးန့ၢ်ဒၣ်ပဝဲပှၤကညီဖိသ့ၣ်တဖၣ်န့ၣ် အ credit. ပကဲပှၤကညီဖိဒီးပတၢ်ကရၢကရိ, အိၣ်ဒီး Karen မး Karen Karen, နလဲၤစ့တဘ့ၣ်ဘ့ၣ် KKK, နလဲၤတဘ့ၣ်ဘ့ၣ် KKK, သၢ KK လွံၢ် KK, KK တဒူၣ်နာ်က့ တမ့ၢ်အပိာ်ကျိနါစိၤလဲၤလဲၤလီၤ. မၤတၢ်ကဲဘျုးကဲဖှိၣ်ထီၣ် လၢကလဲၤထီၣ်လဲၤထီထီၣ်တအိၣ်နီတကကးဘၣ်. ဖဲအယ့ပူၤန့ၣ် မ့ၢ်ထံၣ်ဘၣ်နီၢ်ဆိလၢ ပှၤတဒူၣ်န့ၣ် KTLA အ family လီၤ ဆီၣ်ထွဲ KTLA န့ၣ် ကွၢ်တလူၤကွၢ်တလီၤဘၣ်ဝဲဒၣ်ဒံး. နီၢ်နီၢ်န့ၣ် ပှၤကညီလၢမၤလၢ community မ့ၢ်ဂ့ၤ မၤလၢခိၣ်နၢ်မ့ၢ်ဂ့ၤန့ၣ် တၢ်သူၣ်က့ၣ်တၢ်သးကါကဲကဲန့ၣ် တဘၣ်အိၣ်ဘၣ်လၢသုခိၣ်နူာ်ကိးပူၤန့ၣ်. အဃိန့ၣ် ပှၤကညီလၢ RKO မ့ၢ်ဂ့ၤ တ KK တဒူၣ်န့ၣ် လၢအဒိၣ်ကတၢၢ်လၢ USA ပူၤန့ၣ် ဝဲအံၤန့ၣ် သုတၢ်ခွဲးတၢ်ယာ်လၢသုက ဂုာ်ကျဲးစၢးထံၣ်လိာ်သးလၢခိၣ်လၢနၢ်ဒီး နသုကဝဲဒၣ်လီၤ. သုတၢ်ဆဲးကျိးမ့ၢ်တအိၣ်လၢ White House ဘၣ်ခီဒုန့ၣ် နဟဲဆဲးကျိးလၢယၤသ့, ပတဲသကိးဝဲဒၣ်ပလဲၤသကိးသ့. ဝဲဒၣ်ပှၤန့ၣ် ပတလဲၤဟံးန့ၢ်သုလီၤလးသုတၢ်နီတမံၤမံၤဘၣ်. ယၤန့ၣ် ယမ့ၢ်လဲၤန့ၣ်မ့ၢ် ယကအိၣ်လၢတၢ်ပျီပူၤလီၤ. တၢ်ကိးပူၤမးယတလဲၤဝါဘၣ်. ကိၢ်တဂ့ၤလၢယကလဲၤဂုာ်လီၤလၢသုကျါမတၤဒုကျါန့ၣ် ယမ့ၢ်ထံၣ်ဘၣ်လၢယပှၤကလုာ်လဲၤပာ်ဖျါထီၣ်သးလၢယပှၤကလုာ်အိၣ်လၢထံလီၢ်ကီၢ်ပူၤလၢကပူၤဖျဲးဒီးတၢ်ကီတၢ်ခဲ, ကဲသိးဒီးတၢ်ကီတၢ်ခဲန့ၣ် ထံဂၤကီၢ်ဂၤထံဒိၣ်ကီၢ်ဒိၣ်သ့ၣ်တဖၣ်မ့ၢ်နၢ်ဟူဘၣ်န့ၣ် ယသးမုာ်လံ. မၤအီၤဒီးတမၤဘၣ်. ပှၤမ့ၢ်မၤန့ၣ်ကွၢ်တမုာ်ဘၣ်. တၢ်တခါန့ၣ်ဒုးတမ့ၢ်လၢသုမၤလၢသုပှၤကလုာ်အဂီၢ်လၢၤဘၣ်. တၢ်တခါန့ၣ်ဒုးသုမၤလီၤထွံလီၤယွၤ သုမၤသံက့ၤသုပှၤကလုာ်တီတီလီၤ. အအံၤပှၤကညီလၢမၤလၢ RKO သ့ၣ်တဖၣ်န့ၣ် အခိၣ်အနၢ်တဒူၣ်န့ၣ် သူၣ်က့ၣ်သးကါဝဲဒၣ်လၢ သုးခိၣ်ကျၢၢ်နဒါတဂၤန့ၣ် နသုတဲသုကဒိးန့ၢ်ကီၢ်သူလ့ၤ, သုတအိၣ်ဃူအိၣ်ဖိး, လၢထံချၢကီၢ်ချၢဒီးသုမၤလီၤမုၢ်လီၤဖးတၢ်, လၢထံလီၢ်ကီၢ်ပူၤဒီးသုလီၤမၤလီၤမုၢ်လီၤဖးတၢ်, သုကိးသးလၢ RKO, မ့ၢ်နသုန့ၣ်သု RKO မတၤဒုကအိၣ်တဖျၢၣ်န့ၣ်လဲၣ်. ကိးလီၤသးလၢ K တဂ့ၤ, ကိးလီၤသးလၢ organization တဂ့ၤ. ပပှၤကလုာ်ခဲခဲန့ၣ် အ suffer အါတလၢလံ, ဘၣ်ကီဘၣ်ခဲအါတလၢလံ, နသုလဲၤကွၢ်စၢၤဝဲလၢသုးက့ယဲၢ်ကၠိတဖျၢၣ်န့ၣ် အိၣ်တုၤလၢလွံၢ်တီၤသရၣ်အိၣ်သၢဂၤ အခိၣ်ဒၢးန့ၣ် လီၤပှံၤလီၤပှီၢ် ကပၤလီၤပှံၤလီၤပှီၢ်, နသုအီၣ်ဘၣ်အီဘၣ်, သုကဲခိၣ်ကဲနၢ်ဧါ, သုကဲခိၣ်ကဲနၢ်ဘျီဒုး သုအီၣ်ဘၣ်အီဘၣ်လံဧါ. မ့ၢ်နသုဆိကမိၣ်, အိ ယမ့ၢ်က့ၤတဲသကိးလၢနဒါမၠး, ယမ့ၢ်လဲၤတဲသကိးလၢ DKBA, ယမ့ၢ်လဲၤတဲသကိးလၢ BGF, အံၤ ယပတီၢ်ကလီၤ, အတအိၣ်ဘၣ်ယဲန့ၣ်န့ၣ်, တၢ်လၢပှၤကညီန့ၣ် အတအိၣ်မူလၢအပတီၢ်ဘၣ်. ပှၤကညီန့ၣ် အအိၣ်မူလၢတၢ်ဃူတၢ်ဖိး, ပှၤကညီန့ၣ် အအိၣ်မူလၢ နမၤဝဲတၢ်တမံၤမံၤလၢကဲထီၣ်ဝဲမုၢ်မဆါတနံၤညါအံၤ မုၢ်မဆါတနံၤညါအံၤ ပှၤကညီလၢအမၤဃူမၤဖိး အပှၤကလုာ်ဖီၣ်စုကဝဲၤသ့ၣ်တဖၣ် မ့ၢ်န့ၢ်တဂၤန့ၣ် ပှၤတဂၤန့ၣ်န့ၣ် ပမ့ၢ်ဘၣ်တဲန့ၣ် အပတီၢ်လၢကီၢ်ခိၣ်စီၤဘးအူကၠံလီၤဝဲန့ၣ်. အဃိန့ၣ် ဘၣ်ဃးဒီးတၢ်လဲၤပာ်ဖျါသးလၢ White House တခါအံၤန့ၣ် တချုးလၢပယီၤသ့ၣ်တဖၣ်ရဲၣ်ကျဲၤဒံးဘၣ်န့ၣ် ဝဲပတၢ်ခွဲးတၢ်ယာ်အိၣ်လၢပကရဲၣ်ကျဲၤ အဃိန့ၣ် သုကဲခိၣ်ကဲနၢ်န့ၣ် မၤခီ, ဝဲဒၣ်ပှၤန့ၣ် ပကကဲ follower လၢပပှၤကလုာ်အဂီၢ် ပတလိၣ်ဘၣ် ပမူပဒါ ပတလိၣ်ဘၣ်ဆၣ် ပတလိၣ်ဘၣ် အိၣ်ကဝဲဒၣ်ကရၢခိၣ်တၢ ကရၢခိၣ်ခံ ပတလိၣ်ဘၣ်ဘၣ်. ယဘၣ်ဖံးအီၣ်မၤအီၣ်ကိးနံၤဒဲး ယမၤအီၣ်ဒၣ်ကဲ ယတလိၣ်ဘၣ်တၢ်လီၤလးတၢ်တဒူၣ်န့ၣ်ဘၣ်. တနီၤနီၤန့ၣ် ယမ့ၢ်လဲၤမၤသကိးလၢအဝဲသ့ၣ်န့ၣ် အဝဲသ့ၣ်သးကွၢ်လၢ ယလဲၤဝဲလီၤလၢအဝဲသ့ၣ်ကျါန့ၣ် လီၤဂာ်ကဲသိးဒီးလၢယကလဲၤဂုာ်ဒၣ် ယကလဲၤဟံးန့ၣ် ယတဟံးဘၣ်ယၤန့ၣ် ယတဟံးသုတၢ်လီၤတၢ်လးနီတမံၤမံၤဘၣ်. အိၣ်ဒီးတၢ်တခါလၢယမ့ၢ်ထံၣ်ယပှၤကလုာ်အဘၣ်ကီဘၣ်ခဲန့ၣ် ယအဲၣ်ဒိးလဲၤ support ယဲန့ၣ်လီၤ. ယမ့ၢ်လီၢ်ကီၢ်လီၤလးန့ၣ်မး ယကသိၣ်လိအီၣ်တၢ်, ယကမၤတၢ်မၤလၢအိၣ်ဒီးအပတီၢ်လၢပှၤထံၣ်ယၤလၢသီးဆ့ကၤနဲၣ်ကထဲကိးနံၤဒဲးန့ၣ် ယမၤသ့. ယမၤတၢ်မၤလၢရူလၢတဲလၢညါခါ 5 နံၣ် 6 နံၣ်န့ၣ် ခီၣ်ဖံးဒီမံၤကိးဂီၤဒဲး, စကဒြဲးကိးနံၤဒဲး, ဖျါကစဲကဆှီကစီဆှံ, ဘၣ်ဆၣ်သနာ်က့ယသးဖှံဧါ, ယသးတဖှံဘၣ်. အဃိန့ၣ် ယမၤတမုာ်ဘၣ်. တနီၤနီၤန့ၣ် အဝဲထံၣ်ဒၣ်အီၤ စကဲမူန့ၣ် မ့ၢ်ဟဲလၢပကျါန့ၣ် အီၤနၤ ပမ့ၢ်ဟ့ၣ်အီၤ ကဲသိးလၢတၢ်လီၢ်တၢ်ကျဲတစဲးတမှဲၤန့ၣ် KTLA အကကပီၤထီၣ်ဟီအသးကိးဝဲဒၣ် KTLA သုထံၣ်ယၤလၢ KTLA KTLA န့ၣ် လၢသုကထံၣ်လၢ okay ပှၤတဂၤအံၤမၤတၢ်သ့တခါ ပှၤပမၤတၢ်သ့တခါ တခါဒီးတခါလွံၢ်ခါယဲၢ်ခါပာ်ဖှိၣ်ထီၣ်မး ကဲထီၣ်ဝဲဘီလိတဖျၢၣ်န့ၣ် မ့ၢ်ဘၣ်, ဘၣ်ကိၢ်ဘၣ်ဂီၤတၢ် လၢကီၢ်ပူၤသ့ၣ်တဒူၣ်န့ၣ်သ့ၣ်ယဲန့ၣ်လီၤ. ပှၤမ့ၢ်လဲၤ ပှၤမၤန့ၣ် အီပှၤတဂၤန့ၣ် အယဲၢ်ဆ့အိၣ်ထဲလဲၣ်ထဲလဲၣ်တကွၢ်ဘၣ်. ဒၣ်ရဲၣ်ဒ်အီၤန့ၣ်လၢ ပှၤတဂၤဒုး ပမ့ၢ်မၤလၢပကျါဒုး ခဲကကန့ၢ်ဃုာ်လၢ credit, တၢ်တခါန့ၣ် တၢ်ကရၢကရိခါန့ၣ် ကထီၣ်ဖီ, အတၢ်တဖုန့ၣ် အဝဲဒၣ်အကစၢ်ကထီၣ်ဖီ, အဘၣ်ကိၢ်ဘၣ်ဂီၤတၢ်. နီၢ်နီၢ်ပမၤမးလၢပထံကီၢ်ဒီးပပှၤကလုာ်အဂီၢ် ပမ့ၢ်ပာ်သးလၢ ယၤယတဲတၢ်ကစီၣ်ခဲခဲ ယအဲၣ်ဒိးလၢယပှၤကလုာ် အိၣ်မူအိၣ်ခုၣ်ဘၣ်အဃိန့ၣ် ယတဲတၢ်မ့ၢ်ဧါ. ယပာ်ထီၣ်ထီသးတသ့ဘၣ်. ယတဘၣ်ပာ်ထီၣ်ထီသးယံၤဘၣ်. ယမ့ၢ်ထံၣ်သရူးသရၣ်ပှဲၤဂၤလဲၣ်, ယသ့ၣ်ညါလံတက့ၢ်လၢတဆီၣ်ထွဲသုးခိၣ်ကျၢၢ်နဒါဘၣ်နာ်က့န့ၣ် ယနိးစဲးယတဲတၢ်မုာ်မုာ်ကုၢ်ကုၢ် တဲတၢ်လၢတၢ်အီၣ်ဘၣ်အီဘၣ်လီၤ. ယထံၣ်ပှၤကညီလၢကရၢကရိလၢ Facebook အပှၤကျါမ့ၢ်ဂ့ၤလၢ ယတစ့ဝင်စား အဝဲသ့ၣ်တၢ်ဖံးတၢ်မၤဘၣ်. ယစ့ဝင်စားတၢ်လၢ တဲသကိးတၢ်, မ့ၢ်ဝံၤန့ၣ် KTLA တပာ်တၢ်လီၤကတိၢ်လီၤကၤအိၣ်မတၤဒ်လဲၣ်, တဲသကိးမၤသကိး KNLA တကပၤမး, ဝဲလၢ KNU တကပၤနာ်က့ ပိာ်မုၣ်ကရၢနာ်က့မ့ၢ် တဲသကိးတၢ် တမ့ၢ်ဘၣ်, ပျံၤလိာ်သး, သးကိၢ်လၢကဘၣ်ဟ့ၣ်လီၤသး အဝဲဒၣ် ကလဲၣ် တၢ်လီၢ်ဆ့ၣ်နီၤဧါ, မ့ၢ်သးကိၢ်လၢကဘၣ်ဟ့ၣ်လီၤသး တၢ်လီၢ်တၢ်ကျဲခီဧါ. ယအိၣ်လၢကီၢ်ချၢ ယတလီၢ်ကီတၢ်လီၢ်တၢ်ကျဲနီတမံၤမံၤဘၣ်. ယဘၣ်လဲၤမၤတၢ်မၤကိးနံၤဒဲးလီၤတဲနၤ, ယကဘၣ်လဲၤပျီ Minnesota လီၤ. ယလဲၤတဘျီညါအံၤလၢ state တဘ့ၣ်ဘၣ်တဘ့ၣ်န့ၣ်မး, ကညီ Karen organization န့ၣ် အကအိၣ်ခံ, အဝဲဒၣ် agency ခံဖျၢၣ်ခံဖျၢၣ် ကဘၣ်အိၣ်ဒၣ် KTLA တဖျၢၣ် KNLA တဖျၢၣ်, သုတၢ်ဟဲပၢ သုဟဲလၢထံချၢကီၢ်ချၢဒ်နီၢ်န့ၣ် သုကဲမတၤဒ်မတၤဒ်န့ၣ် သုတဘၣ်လိာ်ခွဲးဆါလိာ်သးဘၣ်. သုတတဲလၢသုထးခိၣ်ဘၣ်နာ်က့ သု action န့ၣ် ပှၤသ့ၣ်ညါလီၤ. အအံၤသုးက့ယဲၢ်န့ၣ် ပှၤသုးဖိလၢဘၣ်ဒိဘၣ်ထံး ပှၤသုးဖိလၢမၤထီၣ်တၢ်မဲာ်ညါဘၣ်ဒိ, ပှၤသုးဖိလၢဟ့ၣ်လီၤအသး တဲာ်တဲာ်ဖျုဖျုတဒူၣ်န့ၣ်, ပှၤတလဲၤဒိးန့ၢ်အီၤတၢ်ဂီၤမူ, ပှၤတထုးထီၣ်န့ၢ်အီၤအခီၣ်ဖံး, ပှၤတမၤန့ၢ်အီၤတၢ်နီတမံၤမံၤဘၣ်. လၢသုးက့ဃုတဒူၣ်န့ၣ်မး, လၢ PDF တဒူၣ်န့ၣ် ကွၢ်လဲလိာ်, ထုးထီၣ်ခီၣ်ဖံး ထုးထီၣ်ဆ့ကၤ ကွၢ်လဲလိာ်ကဲသိးမ့ၢ်သး ပှၤကညီလၢမၤဟီဒ်န့ၣ် ကိးမ့ၢ်ကိးထံ, ဘိဘိကသံတနံၤနံၤ ပှ့ၤဖးဒ့ဘၣ်တနီၤလံ. တၢ်တဒူၣ်န့ၣ်ဟီဒ်န့ၣ် ပှၤတသ့ၣ်ညါနီတဂၤဘၣ်. လၢပှၤကွၢ်တဒူၣ်န့ၣ် ပှၤသ့ၣ်ညါဝဲဂ့ၤမး. အဃိန့ၣ် ကွဲၤထူဝ့အတၢ်ပၢတၢ်ပြးန့ၣ် ဝံသးစူၤ, သုပာ်သးလၢသုကဲ ကရဲကရဲန့ၣ် တုၤလၢ organization president မ့ၢ်ဂ့ၤ vice president မ့ၢ်ဂ့ၤန့ၣ် သုတၢ်ကူၣ်ဘၣ်ကူၣ်သ့အိၣ်မးလီၤဒီး နသုကလဲၤဒိးထီၣ်လိာ်သးလၢ president vice president လၢ ကရဲ organization န့ၣ် အဃိန့ၣ် ကွဲၤထူဝ့ အတၢ်ဆိကမိၣ်လၢအခံး, ကွဲၤထူဝ့အသးလၢအကံၣ်, ကွဲၤထူဝ့အတၢ်အိၣ်မူလၢပၢတၢ်ပြးတၢ် ပှၤကမၤနးမၤဖှီၣ်ပှၤကညီဖိ, ကွဲၤထူဝ့လၢဆါလီၤကီၢ်သူလ့ၤန့ၣ် အတၢ်ပၢတၢ်ပြးန့ၣ် သုတဘၣ်လိၣ်ဟဲကၠီၤခီလၢထံဂၤကီၢ်ဂၤဘၣ်. အအံၤန့ၣ် တၢ်ခွဲးတၢ်ယာ်လၢပဝဲပှၤကညီဖိအဂီၢ်လီၤ. ကျဲခီ, သုမ့ၢ်သးကိၢ်လၢ Doctor Kevin ဟံးန့ၢ် credit လၢ Doctor Kevin မ့ၢ်ဝဲဒၣ် မ့ၢ် organize ဝဲဒၣ်န့ၣ် မ့ၢ်မၤဝဲဒၣ် မ့ၢ်မၤရဲၣ်ကျဲၤဝဲဒၣ်န့ၣ် သုတဲလၢ Doctor Kevin ဟံးန့ၢ် credit. Okay, ခဲအံၤန့ၣ် ပတမၤဘၣ် ပကကဲ follower လီၤ. ပအဲၣ်ဒိးလဲၤပာ်ဖျါထီၣ်သး, စးထီၣ်မၤနသုန့ၣ် KTLA supporter မတၤတဂၤ supporter လဲၣ် ကလဲၤကိးဂၤဒဲး, န့ၣ်ဟံးန့ၢ် credit လၢပအိၣ်အံၤဟီ, ပကဟ့ၣ်လီၤသု credit. လဲၤတဲ ပဝဲဒၣ် Karen Organization of USA ဧါ, Karen Organization of အဝဲဒၣ် International Karen Organization ကိးလီၤသုမံၤန့ၣ် လၢပရဲၣ်ပကျဲၤ ပမၤ, ပကဟ့ၣ်သု credit 100%. မ့ၢ်ကဲဘျုးကဲဖှိၣ်ထီၣ်လၢယပှၤကလုာ်အဂီၢ် လၢထံလီၢ်ကီၢ်ပူၤတၢ်တူၢ်ဘၣ်ခီၣ်ဘၣ်န့ၣ် ပသးမုာ်လံ, ပကလဲၤ, တလိၣ်လၢဘၣ်အိၣ်လၢပမံၤ, ဘၣ်အိၣ်လၢပသၣ်, ဘၣ်အိၣ် ပတလီကီဘၣ်. နလဲၤမၤမတၤဒ်လဲၣ် နမံၤတဖျၢၣ်န့ၣ် တန့ၢ်ကျိၣ်န့ၢ်စ့ဘၣ်, နဘၣ်လဲၤဘၣ်လၢကဘီယူၤလဲၣ် မတၤဒ်လဲၣ်, နကမၤမတၤဒ်လဲၣ်. ပှၤအဲၣ်ဘၣ်ပှၤပှၤကလုာ်အဃိန့ၣ်လီၤ. ပှၤကလဲၤမၤလၢာ်ပှၤကဘီယူၤလဲၣ်, ပှၤကလဲၤမၤလၢာ်ဂီၤပှၤကါလဲၣ်, ပှၤကလဲၤမၤလၢာ်ဂီၤပှၤ hotel လဲၣ်. သုတမၤဘၣ်ယသ့ၣ်ညါ, အဘၣ်လဲၣ် လၢညါခါတဘျီန့ၣ် သုလဲၤတတၢတဘျီမး ကွဲးထူဝ့, တလါဃီဃီကွဲးထူဝ့ထီၣ်တုၤလၢအမဲရကၤ, ကွဲးထူဝ့လဲၤလၢ Utica, ဟးစံယိဝၤညီ, တဲဒၣ်ကၠီၤနဒါန့ၣ် မၤကမၣ်မတၤဒုမတၤဒု လဲၤအီၤလၢ Minnesota, လၢန့ၢ်ထူခံဂၤန့ၣ် ဆ့ၣ်နီၤတဲပှၤဂ့ၢ်ပှၤကျိၤန့ၣ် ဟဲကဲကီၢ်ခိၣ်ဒီတဂၤ, ပှၤကလဲၤပာ်ဖျါထီၣ်ဝဲဒၣ်အထံဖိကီၢ်ဖိတၢ်ကီတၢ်ခဲလၢ White House န့ၣ် ဟဲဖျဲးတၢ်, မုၣ်ကီၤလံၢ်ညါန့ၣ် ဖးမုၣ်ကီၤလံၢ်ညါကွဲးထူဝ့တဂၤန့ၣ်, ထီဘိကမံတံာ်လၢနးသံဃာ်သံ ပယီၤတၢ်မဲာ်ချံ အအံၤခဲခါန့ၣ် ပှၤဟ့ၣ်ပှၤမုၢ်နံၤမုၢ်သီခံခါ, ကွၢ်ဖဲလၢသုကမၤတခါ မ့တမ့ၢ်ဘၣ်ဟီသုကစၢ်ကဆဲးကျိးလၢ အ White House ဝဲဒၣ် government ဧါ, သုမ့ၢ်ကစၢ်မ့ၢ်ဘၣ်သးဆဲးကျိးန့ၣ် တဲကျၢကဒါပှၤမုၢ်နံၤမုၢ်သီ ပကကၠီၤညါလီၤန့ၢ်သု, ပကမၤဖှိၣ်မး, ပကမၤဖှိၣ်က့ၤဝဲဒၣ် ပထံဖိကီၢ်ဖိလၢ လဲၤအဝဲဒၣ်ကဟဲမၤသကိးတၢ်လၢပှၤသ့ၣ်တဖၣ်န့ၣ် လၢညါခါပလဲၤန့ၣ် KNU တမၤပ့ၤပိာ်တၢ်ဘၣ်န့ၣ်, ပှၤဟဲညါလၢထးကစၢၢ် ပှၤဟဲညါန့ၣ် ဝးဝးတုၤလၢ Canada ဟဲ, ဝံၤလီၤလဲၤထံၣ်လၢ ပှၤလဲၤအါဘီဒ်န့ၣ် ကွဲးထူဝ့ကရီဒ်န့ၣ် KNU မၤပ့ၤလၢ organization မတၤဒ်ယဲၢ်တဒူၣ်န့ၣ်မး, မၤပ့ၤပိာ်ဝဲတၢ်တထံၣ်န့ၣ်, အဘၣ်လဲၣ်, ဟါ ကဲဘျုးကဲဖှိၣ်လၢသုပှၤကလုာ်အဂီၢ်န့ၣ် သုတဲလၢသုမၤလၢသုပှၤကလုာ်အဂီၢ်, တၢ်ကဲဘျုးကဲဖှိၣ်လၢသုပှၤကလုာ်အဂီၢ်ဒီးသုဟးဖျဲး, အအံၤနသုအိၣ်ခိးကွၢ်ပၠး အကစၢ်တလဲၤဘၣ်, ကမၢလီၤဝဲဒၣ်မတၤတဂၤလဲၣ်, အကမၢလီၤဝဲဒၣ် NUG အဝဲအခၢၣ်စးန့ၣ် ကမၢလီၤလၢ NUG သုအိၣ်ခိးကွၢ်ပၠး KNU အတၢ်အိၣ်မူ မၤတၢ်ပၢၢ်ဆၢအနံၣ် 70 ဘျဲၣ်, ပၢတၢ်ပြးတၢ်အနံၣ် 70 ဘျဲၣ်, မၤတၢ်လၢကစၢ်တသ့ဘၣ်, ဘၣ်ဟးအါကိးအီၣ်ဘၣ်ညီ, အါကိးအီၣ်ဘၣ်ညီ, လဲၤတတုၤထံတတုၤကီၢ်, နးသံ ပှၤနးန့ၣ်မးဒီး ကွဲးပှၤထီၣ်ကီၢ်ခိၣ်အဂၤပှဲၤပှဲၤန့ၣ် ပှၤနးကဲသိးကွဲးထူဝ့တအိၣ်နီတဂၤဘၣ်. နကွၢ်စၢ်လၢထံလီၢ်ကီၢ်ပူၤန့ၣ် နကွဲးထူဝ့တဂၤန့ၣ် မတၤစဲးအီၤလဲၣ်. ကဲကီၢ်ခိၣ်အီၤဒီး စကဲမူ, နကိးတၢ်ဖုပှၢ်အိၣ်တဂၤအမံၤလၢကွဲၤထူဝ့ ကွဲၤထူဝ့န့ၣ် မတၤတဂၤလဲၣ်. ကဲပှၤကညီကလုာ်ဒီး ကစၢ်ကီၢ်ခိၣ်မးတသ့ၣ်ညါဘၣ်. ကီၢ်ခိၣ်ဝဲန့ၣ် တၢ်လီၤတိၢ်လီၤကးဖးလံသု, ကီၢ်ခိၣ်ဝဲန့ၣ် ဖးပျုၢ်လံသု. ထံဖိကီၢ်ဖိဘၣ်ကီဘၣ်ခဲ ကလဲၤလီၤလၢသဝီ ကလဲၤလီၤလၢသုးက့တဘ့ၣ်ဘၣ်တဘ့ၣ် ကဟးထံၣ်ဝဲဒၣ်ထံဖိကီၢ်ဖိမၤမတၤဒုမတၤဒု အိၣ်ဘၣ်. ထံၣ်လီၤန့ၣ် ကိးဖိလၢမ့ၢ်အီၤလဲၤအိၣ်လီၤ. တၢ်မတီၤန့ၣ် တၢ်မတီၤန့ၣ် ကဘၣ်အိၣ်တဖုလီၤ. တၢ်မတီၤန့ၣ် ကဘၣ်အိၣ်တဖုလီၤ. ကွဲၤထူဝ့အခိၣ်နူာ်ကိးပူၤန့ၣ် အိၣ်ယဲၢ်န့ၣ်လီၤ. RKO မ့ၢ်ဂ့ၤ, ကွဲးလၢကွဲၤထူဝ့န့ၣ် မုၢ်နံၤမုၢ်သီမ့ၢ်ဘူးထီၣ်န့ၣ် ကွဲၤထူဝ့န့ၣ် အတၢ်ဂီၤယိၤတၢ်ဂီၤဝါအိၣ် မၢပှ့ၤကဘီယူၤလဲၤမး, ဟဲလၢ White House န့ၣ် ဟဲပာ်ဖျါထီၣ်သး, ပတမၢနဒါမးဟဲဘၣ်, ပကမၢလၢကွဲၤထူဝ့ဟဲ, ဘၣ်လဲၣ်အကဲကညီကီၢ်ခိၣ်ယၤ, ဟဲကညီကီၢ်ခိၣ်ဒီးဟဲ, ဟဲလၢနဟဲပာ်ဖျါထီၣ်သး လၢပှၤကညီဖိအမဲာ်ညါ, ဟဲဘူးဧါ. တၢ်နာ်သံ တၢ်တကျၢၤတၢ်တကျံဘၣ် တၢ်အီၣ်လီၤအ့ၣ်လၢာ်လံ, မ့မ့ၢ်ကါန့ၣ် ကါလၢဟးဂီၤလၢနပျ့ၢ်နာ်က့တကဲထီၣ်လၢၤဘၣ်, နပျ့ၢ်နာ်က့တလဲၤလၢၤဘၣ်, နပျ့ၢ်နာ်က့နနိတလဲၤလၢၤဘၣ်တဒူၣ်န့ၣ်. ဘၣ်ဆၣ်သနာ်က့န့ၣ် စံၣ်လီၤလၢအလီၢ်အလၤ စံၣ်လီၤအဝဲတကဲဘၣ်. ပှၤဒၣ်ပှၤအိၣ်လၢထံချၢကီၢ်ချၢန့ၣ် ပှၤ support KTLA နာ်က့န့ၣ် ပှၤမတၤတဂၤမး အဝဲဒၣ်တခွဲးတၢ်အဒူၣ်အဆၢဘၣ်. ပှၤခွဲးတၢ်အဒူၣ်အဆၢန့ၣ် လၢ KNU အဖိအဒံၣ်အဖိတဒူၣ်န့ၣ်လီၤ. ခွဲးတၢ်အဒူၣ်အဆၢ အသးကိၢ်ထီၣ်ဆိလၢလၢ KTLA န့ၣ် အတၢ်လဲၤထီၣ်လဲၤထီကိၣ်, အပှၤကအါထီၣ် ဝံၤန့ၣ်အသုးကအါထီၣ် အဂံၢ်ကဆူၣ်ထီၣ်. KTLA တမၤဘၣ်န့ၣ် အဝဲသ့ၣ်တမၤဘၣ်. KTLA မၤဘၣ် အဝဲသ့ၣ်ဟးလူၤ copy လံ. နကွၢ်စးလၢညါခါန့ၣ် အဝဲဒၣ်သုးခိၣ်ကျၢၢ်နဒါတအိးထီၣ်တၢ်ဒုးဘၣ်. KNU ဒုးတၢ်ပှဲၤဘျီလီၤ. တဒုးမုာ်တၢ်နီတဘျီဘျီမး. လ့က့ၢ်ကီးန့ၣ် မတၤအိးထီၣ်ဆူတၢ်ဒုးလီၤ. KTLA တုၤလၢခံ KTLA ဒုးတၢ်ဆူၣ်ထီၣ်ဆူၣ်ထီၣ် အဲၣ်စ့ဝါသ့ၣ်စးထီၣ်ဒုးတၢ်လၢ KTLA ကျါလီၤဒ်န့ၣ် အဝဲသ့ၣ်မၤတၢ်ယဲလီၤ. အဝဲသ့ၣ်စးထီၣ်ဒုးတၢ်ယဲ, စးထီၣ်ဒုးတၢ်ယဲဘျီဒီး ကွဲကွဲကွဲန့ၣ်က့ၤ အဲၣ်စ့ဝါယဲသိး KTLA အမံၤသုဖျါလၢဒုးတၢ်လၢတဂ့ၤ. တၢ်သူၣ်က့ၣ်တၢ်သးကါန့ၣ် ဝံၤဒီးမး ပှၤမၤထီၣ်ဒီး ပှၤသုးမုၢ်သံၣ်ဘိလၢ အဝဲဒၣ်တၢ်ဆီၣ်ထွဲမၤစၢၤ ပှၤကညီလၢဆီၣ်ထွဲမၤစၢၤသုးမုၢ်သံၣ်ဘိလၢထံချၢကီၢ်ချၢ, ပှၤကညီလၢကဆီၣ်ထွဲမၤစၢၤသုးမုၢ်သံၣ်ဘိလၢဒုးတၢ်သ့ၣ်တဖၣ်န့ၣ် လၢကီၢ်သူလ့ၤသုးမုၢ်ဒိၣ်တကပၤန့ၣ် ပှၤ အဝဲသ့ၣ်ဟးခဲတပှၢ်တၢ်, ခဲပၠး, ဖဲအယ့ၢ်ပူၤန့ၣ် ဟဲပၠးလၢအကစၢ်, ဝံၤန့ၣ်ဟး စံယဲၢ်ပၠးတၢ် ကွဲၤထူဝ့အတၢ်အိၣ်မူ, အဝဲဒၣ်တၢ်ဒိၣ်မူသ့ၣ်တဒူၣ်န့ၣ်တၢ်အိၣ်မူ, မၤဒီးလံ, အဝဲဟၢ ကီၢ်သူလ့ၤအသုးမုၢ်ဒိၣ်ပဒိၣ်အိၣ်ထီၣ်ဒီး, ဟဲ အဝဲဒၣ်အပဒိၣ်အိၣ်ထီၣ်ဒီးလံက့ ကီၢ်သူလ့ၤသုးမုၢ်ဒိၣ်အဒံအိၣ်ထီၣ်ဒီး, ပှၤသုးက့ယဲၢ်တဘ့ၣ်န့ၣ် ဖုဘီမၤလၢအဒံဒီးက့ ပှၤမ့ၢ်တမၤဘၣ်သုတမၤနီတခါခါဘၣ်. ပှၤမ့ၢ်မၤန့ၣ် သုမၤပိာ်ဝဲခံပၠး သုဟးဖျဲးပၠးတၢ်. ယဆိကမိၣ်သုန့ၣ် သုကံၢ်သုကၠီလၢသုကစၢ်တၢ်လၢ်ဒၣ်ဝဲတအိၣ်ဘၣ်မး. ပှၤမ့ၢ်မၤမးသုသ့ၣ်ညါ, ပှၤမ့ၢ်ဝဲဒၣ် ပှၤမ့ၢ်ဟိးထီၣ်မးသုသ့ၣ်ညါ. အအံၤလၢညါခါန့ၣ် တဲဒၣ်အံၤလၢပှၤထံချၢကီၢ်ချၢန့ၣ် တဘၣ်ဆဲးလၢၤပှၤလၢၤဘၣ်. လဲၤလၢထံချၢကီၢ်ချၢလံ. ပတလိၣ်ဘၣ်စ့ၢ်ကီးအဝဲသ့ၣ်တၢ်ဆီၣ်ထွဲမၤစၢၤဘၣ်. မၤသးလီၤ. ပှၤထံၣ်လီၤဒၣ်ကဒံဒါ, သုးခိၣ်အဲၣ်စ့ဝါတကလီၢ်, အဝဲဒၣ်စၢ်လၢတကလီၢ်, အဝဲမၤလီၤဒၣ်သုးခိၣ်လါဖိဟဲလၢပှၤဝဲန့ၣ် ပှၤဝဲန့ၣ် အဝဲဒၣ်ဒဲနံၤဖးထီၣ်ဝဲဒၣ်န့ၣ်, ပှၤတဒူၣ်အမၤစၢၤအါထီၣ်လံ ပှၤကီၢ်ချၢမၤစၢၤအါလံ ပှၤသ့ၣ်ဘၣ်စးထီၣ်ဃ့လၢကီၢ်ချၢယ့လီၤ. တၢ်အိၣ်မူ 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 ဝံၤလီၤဒ်န့ၣ် လၢခံဘျီဒ်န့ၣ် စးထီၣ်ဃ့ဒီးတၢ်န့ၣ် စးထီၣ်ဃ့ထီၣ်ဝဲ KTLA မၤဒီးမတၤဒုဒီးလဲၣ်, တဘျီညါအံၤ ဟိးထီၣ်ဒီးဃ့ဒၣ်လၢကီၢ်ချၢ, ဟိးထီၣ်ဃ့ဒၣ်လၢကီၢ်ချၢခဲလၢာ်ခဲဆ့လီၤ ယကွၢ်. လၢညါခါဒ်န့ၣ် တလိၣ်ဘၣ်ကီၢ်ချၢဘၣ်, ပှၤကီၢ်ချၢဘၣ်ဆဲးလၢပှၤဘၣ်, ပှၤကီၢ်ချၢတတဲဟးဂီၤတၢ် မတၤဒု, အထံဖိကီၢ်ဖိ ပှၤကီၢ်ချၢဘၣ်လုၢ်အီၤလဲၣ်လဲၣ်. အအံၤအဝဲသ့ၣ်ဟးမၤဝဲဒၣ်ဟၢ ဘၣ်ကီဘၣ်ခဲဟးသးဝံၣ်ဒၣ်န့ၣ် ဟးသးဝံၣ်ဒၣ်ဖဲလဲၣ်, နဟးသးဝံၣ်ဒၣ်လၢဒိၣ်ခါသဲးပူၤ နလဲၤသးဝံၣ်ဒၣ်လၢပှၤကညီကီၢ်ပူၤ, ပှၤလဲၤစူၢ်နၤ, ပှၤလဲၤပှ့ၤနထံကဲကန့ၢ်ဧါ, ဘၣ်သးဝဲလၢကီၢ်ချၢ, ပှၤကီၢ်ချၢလဲၤအါပ့ၤ, ဘျီဒီးကီၢ်ချၢဒွးလၢအီၤ, တၢ်ဆီၣ်ထွဲမၤစၢၤ, IPD ဧါ, ဖဲလဲၣ်, IDP, IPD ဧါ, မုၢ်ဂၤရၢဆၢန့ၣ်ဧါ, ကွဲးလီၤန့ၢ်ဖဲန့ၣ်ဒ်ဧါ, အတၢ်ဆီၣ်ထွဲမၤစၢၤသးဝံၣ်တၢ်တခါအံၤ ဘၣ်ဃးလၢဘၣ်ကီဘၣ်ခဲ စံၣ်မုၢ်ဟးဖျိး, လဲၤသးဝံၣ်တၢ်ဖဲလဲၣ်, သုဟဲသးဝံၣ်တၢ်မ့ၢ်လၢ Australia, လၢ Canada, လၢ America, သုဟဲဃုအီၣ်မုၢ်ဆၣ်လၢကီၢ်ချၢ, ဝံၤလီၤသုက့ၤမၤစၢၤကဒါပှၤထံလီၢ်ကီၢ်ပူၤ, တၢ်န့ၣ်တမ့ၢ်ပှၤကီၢ်ချၢ မုၢ်တဂၤလီၤ. ဝံၤဒီး ပှၤကမျၢၢ်ဖိသ့ၣ်တဖၣ်အံၤ စံၣ်မှံဟးဖျိးဒီးလံ, ပလိၣ်ဘၣ်ကဒီးတၢ်မတၤဒုမတၤဒုဒီးလံ, ပှၤကီၢ်ချၢတဒူၣ်န့ၣ်, အဃိန့ၣ် ပဝဲပဘၣ်တဲတၢ်အိၣ်ဖှိၣ်သရၣ်န့ၣ်တမ့ၢ်ဘၣ်, တၢ်အိၣ်ဖှိၣ်သရၣ်နာ်က့, ပှၤကီၢ်ပူၤတဒူၣ်န့ၣ် ဃ့တပှၢ်တၢ်လၢအအိၣ်ဒီး မ့ၢ်လဲၤဘါယွၤအမုၢ်အိၣ်ဘှံးနံၤလံ, ဘၣ်လဲၤကၠီၤလဲၤလံဒီး, မ့ၢ်လဲၤဘါယွၤမုၢ်အိၣ်ဘှံးနံၤ ဘၣ်လဲၤကၠီၤလဲၤလံဒီး, အန့ၣ်ဘၣ်လီၤ သုအီၣ်မုာ်တၢ်ပှၤကီၢ်ချၢ လၢပှၤလဲၤဘါက့ၤယွၤတဘူၣ်ဘၣ်န့ၣ်, ဘျီန့ၣ် တၢ်အိၣ်ဖှိၣ်သရၣ်နာ်က့ ဘၣ်မဲာ်ဆှးက့ၤန့ၣ်, သုဃ့တပှၢ်တၢ်ကိးမံၤဒဲးကိးက့ဒဲးန့ၣ်, န့ၢ်ပှၤကီၢ်ချၢ, မ့ၢ်ဟိးထီၣ်ကထီၣ်ပှၤကီၢ်ချၢတဂ့ၤဘၣ်. တမ့ၢ်လၢယတဲလီၤကညီလၢဃ့အဒူၣ်န့ၣ်ဘၣ်. ယတဲပှၤကညီလၢ ခိၣ်နၢ်လၢ ပာ်ဒိၣ်ပာ်ထီလီၤသးလၢတလိၣ်ပှၤကီၢ်ချၢဘၣ်တဒူၣ်န့ၣ် သဲးသၣ်သုသးကဲၤဝဲဒၣ်ပှၤကညီလၢ ပှၤမၤစၢၤဝဲဒၣ်နဒါမၠးမ့ၢ်ဂ့ၤ, ပှၤမၤစၢၤဝဲဒၣ် KTLA, ပှၤမၤစၢၤဝဲဒၣ်, ပှၤကညီတနီၤမၤစၢၤကမျၢၢ်နီၢ်ဆိလီၤ ကွၢ်ညီတမုာ်ဘၣ်အိၣ်ဒံး. နသုတၢ်အိၣ်မူန့ၣ် ဘှီလီၤက့ၤ သုတၢ်အိၣ်မူ ပမ့ၢ်ဘၣ်ကွၢ်ကဒါ ပလဲၤထိၣ်သတြီၤဝဲဒၣ်လၢပှၤသူၣ်က့ၣ်ပှၤသးကါန့ၣ်လံဒီး တၢ်က့ၣ်ယဲန့ၣ် က့ၣ်တုၤလၢသးတဆါဘၣ်န့ၣ် ပှၤကဲဒၣ် မ့ၢ်လၢအထံဖိကီၢ်ဖိလၢဘၣ်ကီဘၣ်ခဲန့ၣ် တမ့ၢ်လၢမၤဟးစၢၤဝဲဒၣ်ဝးယံၤဘၣ်. တၢ်လၢဘၣ်ကီဘၣ်ခဲန့ၣ် နမ့ၢ်ဘၣ်ကွၢ်က့ၤန့ၣ် ထံဖိကီၢ်ဖိကဒဲကဒဲဘၣ်ဆီၣ်ထွဲမၤစၢၤလီၤသးအိၣ် ခိၣ်နၢ်မၤစၢၤအိၣ်. အဃိန့ၣ် ခိၣ်နၢ်သ့ၣ်တဖၣ်န့ၣ် ပာ်ဒိၣ်ပာ်ထီသးဘျီ ထံဖိကီၢ်ဖိဒ်န့ၣ် လီၤဒိလီၤဝံၤန့ၣ် နမ့ၢ်ဝဲကၠီၤအဲၣ်နၤတဂၤန့ၣ်မး အမါဖိသၣ်သၢဂၤလွံၢ်ဂၤန့ၣ် မ့ၢ်ပာ်တ့ၢ်ဝံၤအမါဖိသၣ်န့ၣ်မး ဆိန့ၣ် မါဖိသၣ်တဂၤတဂၤ နလုၢ်အီၣ်န့ၣ် ကဲသိးနလုၢ်ဝဲညီဒီတဝီညါ, နလုၢ်မါဖိသၣ်တဂၤန့ၣ် နလုၢ်တဝီတဖျၢၣ်ညါနဝၤ, မါဖိသၣ်န့ၣ်အပှ့ၤဒိၣ် အဘၣ်လီၤ. နတဆၢန့ၣ်ပက့တလါညါအံၤ ပအီၣ်တၢ်တအိၣ်နီတမံၤန့ၣ်, ဘျီဝဲလဲၤဆၢဒီး အီၣ်, ပှၤဟဲ free ဘျီဒုဒီး အီၣ်ဝဲဒၣ် အီၣ်ပီၤပီၤလီၤလီၤန့ၣ်, တနွံတအိၣ်ဘၣ်ဒီး, ဒီးပတၢ်အီၣ်ပှ့ၤလၢာ်လံမနုၤန့ၣ်, တၢ်တဒူၣ်န့ၣ် အပှ့ၤဒိၣ်, ပှၤဆဲးသးသ့တဒူၣ်န့ၣ်, အဃိန့ၣ် ကဲသိးကၠီၤအဲၣ်နၤသ့ၣ်ဟံးဝဲအမါဖိသၣ် အဲၣ်ဝဲအမါဖိသၣ်ဒီဒူၣ်ဒီထၢတဂ့ၤ, မ့ၢ်တဘၣ်လုၢ်အီၣ်မါဖိသၣ်ဒူၣ်န့ၣ် သဝီ ဘျံးတဝဲၢ်ဘၣ်ကီဘၣ်ခဲတဒူၣ်န့ၣ် နးကတၢၢ်လီၤ. ဘၣ်လဲၣ်အခိၣ်အနၢ်တပာ်ဖျါလၢလဲခိၣ်ဘၣ်, အခိၣ်အနၢ်ပာ်ခူသူၣ်ဝဲဒၣ် ဘျီကမျၢၢ်န့ၣ်, ဘၣ်ကီဘၣ်ခဲကၠီၤအဲၣ်နၤတဲဝဲဘျီလဲၣ်လၢအဝဲဒၣ်တၢ်ကစီၣ်ပူၤ, အလုၢ်အီၣ်လၢအမါဖိသၣ်တဒူၣ်န့ၣ် ယကတဲသုနီၤ, သုးက့ယဲၢ်ဘၣ်ကီဘၣ်ခဲသုထံၣ်လၢလဲခိၣ်, သုးက့ဃုထံၣ်ပယီၤသုးမီၤစိရိၤကျိသုထံၣ်, သုးက့သၢထံၣ်သုထံၣ်, သုးက့လွံၢ်န့ၣ်, မၤဘံၣ်မၤဘၢကမျၢၢ်တၢ်ကီတၢ်ခဲအံၤတဲနၤ, သးကိၢ်လၢလၢ ပှၤအဂၤသ့ၣ်တဖၣ်ကထံၣ်ဘၣ်ဝဲဒၣ် လၢအကမျၢၢ်ဘၣ်ကီဘၣ်ခဲ, ဝံၤန့ၣ်ဝဲတၢ်ကပာ်ဆံးအဝဲသ့ၣ်, တၢ်ကပာ်ဆံးအဝဲသ့ၣ်တၢ်ပၢတၢ်ပြး, တၢ်နာ်သံ ယကတဲသု, မါဖိသၣ်န့ၣ်အပှ့ၤဒိၣ်, တၢ်ဝဲသးအပှ့ၤဒိၣ်ဝဲ, နဘၣ်သးနံၤဘၣ်ဒီးနဘၣ်နံၤ, နတဘၣ်သးဟီၣ်နဘၣ်ဟီၣ်, နတဘၣ်သး, ပတဲလဲၣ်, ကိးအညီသးဘိဘၣ်နာ်က့ နဘၣ်ကိးလၢသးဘိ တၢ်တဒူၣ်န့ၣ် အလုၢ်အပှ့ၤအိၣ်ဝဲ, တၢ်နာ်သံလဲလဲလီၤကွၢ်န့ၣ်, ယကတဲသု ပှၤဘၣ်ကီဘၣ်ခဲလူၢ်ဝ့ၢ်မတၤတဒူၣ်န့ၣ် တက့ၤဘၣ်ဒံးဘၣ်, ပှၤဘၣ်ကီဘၣ်ခဲလူၢ်, အဝဲဒၣ် ဖဲဖိတအိၣ်ဖျၢၣ်မူဂ့ၤသ့ၣ်လဲၤထီၣ်ဒၣ်ဝံၤ ပယီၤကထီၣ်ဒၣ်ဝဲသ့ၣ်လဲၤထီၣ်ဒီးလၢသီသဝီဒီးန့ၣ်, ပှၤတဒူၣ်န့ၣ်အိၣ်ဒီးတၢ်လၢထံခိၣ်ထံခံထံထၣ်လီၤ. မ့ၢ်ဝဲန့ၣ် ဝဲဒၣ်တၢ်လၢမါဖိသၣ်န့ၣ် အပှ့ၤဒိၣ်တဲန့ၣ်, နဆဲးန့ၣ်ကလုၢ်, ဆဲးကလုၢ်ဝဲလဲၣ်, အမ့ၢ်ဒီး ကကွၢ်ညါဖိဒ်နဘၣ်ဆဲးနကလုၢ်ဝဲတၢ်နလိၣ်ဘၣ်ဘၣ်က့, မါဖိသၣ်ဒ်နမ့ၢ်လီၢ်ကီက့နဃ့ဆံးမံၤဝဲလဲၣ် တၢ်နကဲဝဲမါဖိသၣ်န့ၣ် နဆဲးသးသ့လီၤဒုဒီး, အဝဲဒၣ်ပှၤဘၣ်ဟဲမၤခူသူၣ်ခူလံာ်နၤယဲန့ၣ်ဒ်ဧါ, ဒီးပှၤဘၣ်ဟဲမၤခူသူၣ်ခူလံၤနၤက့, မ့ၢ်လီၤပှၤကဲခိၣ်ကဲနၢ်က့, ကဲသိးပှၤတၢ်ဘံၣ်တၢ်ဘၢကအိၣ်သ့ၣ်ဂ့ၤ, ပှၤမ့ၢ်ဟဲမၤဘၣ်နၤတဘျီလံဘျီဒုဒီး, ကဲသိးပှၤတၢ်ဘံၣ်တၢ်ဘၢကအိၣ်န့ၣ်, ပှၤထိနၤက့မ့ၢ်နၢၤမးသု, နပှၤတၢ်ဘံၣ်တၢ်ဘၢကအိၣ် ပှၤထိမ့ၢ်တနၢၤဘၣ်ဒု ပမ့ၢ်တဲပှၤညီလီၤအမံၤဟးဂီၤမး, နထံၣ်ဧါ, ပမ့ၢ်လိၣ်ဘၣ်က့ဘျီဒု ပမ့ၢ်ကိးဒုကဘၣ်ဟဲလီၤသုက့ ပှၤတဒူၣ်န့ၣ် တမ့ၢ်လၢအဝဲသ့ၣ်ထၢတၢ်ခိတၢ်သွဲန့ၣ်, အဒိးအီၣ်ကမျၢၢ်ပာ်ဖှိၣ်ဘၣ်နးဘၣ်စံၣ်တဒူၣ်န့ၣ်ဘၣ်. အဝဲသ့ၣ်ထၢတၢ်ခိတၢ်သွဲန့ၣ် လုၢ်အီၣ်အမါဖိသၣ်. ပဒိၣ်အဲၣ်နၤသုးက့လွံၢ်ကီၢ်ရ့ၣ်ဘျံးတဝဲၢ်န့ၣ် အမါဖိသၣ်န့ၣ် နးဝဲ ဟးဒ်သိးဒီး ဝါဟဲဝါဟဲ ကဲသိးထံဘံအီၣ်လိၤလိၤ, ဝါဟဲဝါဟဲ ကဲသိးဒီးတၢ်အိၣ်ဆူၣ်အိၣ်ချ့တဂ့ၤ ကဲသိးဒီး ထံဆၢသွံၣ်ဆၢအီၣ်န့ၣ်, မါဖိသၣ်လဲၤလဲၤ အဃိန့ၣ် ခိၣ်နၢ်မုၢ်မဆါတနံၤညါ ပမ့ၢ်ဘၣ်ကွၢ်န့ၣ် မၤသကိးလၢထံချၢကီၢ်ချၢတဒူၣ်အီၤဒီး ယဲန့ၣ်လီၤ, မၤသကိးလၢထံလီၢ်ကီၢ်ပူၤတဒူၣ်န့ၣ်ကဲလီၤ, လၢကမုၢ်လၢ်လၢအပှၤကလုာ်ကပူၤဖျဲးတအိၣ်နီတဂၤဂၤဘၣ်. အဃိန့ၣ် ပှၤကညီလၢမုၢ်လၢ်ဒံးတၢ်, မုၢ်လၢ်တၢ်တဒူၣ်န့ၣ် နကွၢ်လၢ နခိးသ့ၣ်သၣ်သ့ၣ်တသၣ်တလီၤတဲာ်ဘၣ်န့ၣ် နကွၢ်ပၠးစၢ်ကွၢ်မး လၢအဝဲဒၣ် သုးက့ဃုန့ၣ် ကီၢ်ကရ့ၣ် တၢ်လီၢ်တၢ်ကျဲန့ၣ် ဟးဂီၤလၢပျီ အဲၣ်စ့ဝါမ့ၢ်ဟူးထီၣ်န့ၣ် မြို့သိမ်း မြို့သိမ်း ယကတဲသု, ကဲသိးဒီးမၢ်မိၢ်သ့ၣ်တဲလီၤတၢ်ကစီၣ်လၢ ဒ်မြို့သိမ်း မ့ၢ်ဒီး နလဲၤသံကွၢ်ဝဲမၢ်မိၢ်န့ၣ် NUG လက်အောက်ခံ PDF န့ၣ် လဲၤသ့မြို့န့ၣ်ပှဲၤမြို့လံ လဲၤလဲၤစးဝဲ ဟးလူၤဟံးန့ၢ် PDF လၢဃၣ်ဃၢၤအ credit တဂ့ၤ, လၢအဝဲသ့ၣ်ကစၢ် PDF န့ၣ် ပှဲၤမြို့လဲၣ်, တမြို့မြို့မးတသ့ဘၣ်. ဟးထံၣ်ရခဲန့ၣ်ပယီၤတၢ်ဂဲၤကလံၣ်လီၤ. လဲၤထံၣ်ဝဲဒၣ်ကရ့ၣ်နံၤန့ၣ်တၢ်ဂဲၤကလံၣ်လီၤ. လၢအကစၢ်လက်အောက်ခံ PDF စစ်စစ် NUG လက်အောက်ခံန့ၣ် တန့ၢ်တၢ်နီတမံၤမံၤဘၣ်. အဃိသတးန့ၣ် ပလီၢ်ကီၢ်ပထံသဘျ့ကီၢ်သဘျ့ဧါ, ပရှင်းစခန်းလၢပတၢ်လီၢ်တၢ်ကျဲမ့ၢ်န့ၢ်န့ၣ်ဧါ, နမြို့န့ၣ် နတဘၣ်လိၣ်သ့ဘၣ်. ပယီၤဒၣ်ဝဲကစၢ်စံးလီၤ. ဝဲအံၤန့ၣ် NUG န့ၣ် ဟဲမၤဟးဂီၤဝဲဒၣ်ပှၤကညီတၢ်လီၢ်တၢ်ကျဲဟီလီၤ. ကဲသိးပယီၤတဂၤတဲလီၤတၢ်ကစီၣ်န့ၣ် ပှၤကညီလၢအညါမံၤ ပှၤကညီလၢအဝဲဒၣ် ဘိးနဂါသ့ၣ်အိၣ်တကပၤန့ၣ် ဃ့ထီၣ်ဝဲဒၣ်လံ. ကမျၢၢ်န့ၣ် NUG န့ၣ် မၤလီၤတဲာ်ကွံာ်, NUG တအိၣ်ဘၣ်နာ်က့န့ၣ် ပဒုးမီၤစိရိၤလီၤတူာ်လီၤ. အဘၣ်လဲၣ်, မီၤစိရိၤလၢပှၤလီၤပဒုၣ်ဒါ, NUG န့ၣ် ဟဲလၢပကျါန့ၣ် ဟဲမၤဘံဘူဒၣ်န့ၣ် ပဒုၣ်ဒါအါထီၣ်ဒံး. အဃိန့ၣ် ပှၤဃ့ထီၣ်လၢ NUG န့ၣ် ကဘၣ်ဖျိးကွံာ်. အဃိန့ၣ် NUG လဲၤလၢခိရံယါနာ်က့ လဲၤဆဲးပဒိၣ်ပပှၢ်သး, လၢအမဲရကၤကီၢ်တဒူၣ်နာ်က့ ဟးဂုာ်ကျဲးစၢးဂုာ်လီၤလၢ ပှၤကညီကျါဝံၤန့ၣ် ကပာ်ဖှိၣ်အသးလၢပှၤကညီခိၣ်နၢ်တဂၤခံဂၤန့ၣ် ကဟးစံယိၤတၢ်. အဃိန့ၣ် ပှၤကညီဖိပလီၢ်သုသး, အီၣ်စၢ်တဲပာ်သုပျီပျီရှဲရှဲဝံၤလံ. ကရင်ပြည်နယ် လုံးဝမပေးရ န့ၣ်, ဝံၤန့ၣ် အီၣ်စၢ်တဲဝဲဒၣ်ရှဲရှဲလီၤ. ပှၤကညီအံၤ ကဲသိးကလီၤမၢ်န့ၣ် ပာ်လီၤပျးဝဲဒၣ်တၢ်ကတိၤတထံၣ်တထံၣ်လၢ ကဘၣ်မၤလီၤမၢ်လၢကျဲဒ်လဲၣ်, ပကဘၣ်နုာ်လီၤဒ်လဲၣ်, ပကဘၣ်သီဝဲဒၣ် တၢ်ဒုးအဗျူဟာဒ်လဲၣ်, တၢ်ဒုးတၢ်ရဲၣ်တၢ်ကျဲၤဒ်လဲၣ်, အီၣ်စၢ်ပာ်လီၤန့ၢ်ပာ်အဖိအလံၤမိၢ်မိၢ်နီၢ်နီၢ်လၢကမၤဟးဂီၤပှၤန့ၣ်, အဃိန့ၣ် ပှၤကညီလၢ တဲန့ၢ် NUG, NUG ဘီမးတဒူၣ်န့ၣ်, န့ၢ်အဝၤလၢပှၤကညီပှဲၤဂၤလဲၣ် သုလဲၤကွၢ်ဝဲ, အိၣ်လၢဘီကီးသၢဂၤလွံၢ်ဂၤန့ၣ် လဲၤကွၢ်ဝဲ အဝၤန့ၣ်ပယီၤကိးဂၤဒဲး, အကစၢ်န့ၣ်ဖိမုၣ်, အဝၤန့ၣ်ပယီၤ, ဘျီန့ၣ်အဃါပှၤပှၤဝဲပှၤကညီခိၣ်နၢ်, တဲဂ့ၤ NUG, NUG အဖံး ဖံးလက်ခံတော့မှ သူများမလိုဘူး ဒီ NUG တွေက သူတို့ဗမာအချင်းချင်းတောင်မှ သူတို့ဗမာအချင်းချင်း လက်မခံဘူး။ ဗမာနဲ့ ဖံးခံပြီးတော့ ဗမာကို အကောင်းကြောင်းတွေ လိုက်ပြော စောင့်ရှောက်မရှိဘူး။ ကရင်လူမျိုး ငါတို့ချစ်လို့ ကရင်လူမျိုး ငါတို့ချစ်တယ်ဆို ကရင်လူမျိုးပဲယူ၊ ကရင်လူမျိုးပဲလို။ ဟိုးအော်စီတယောက်တောင်မှ အင်္ဂလိပ်နဲ့လို၊ ကလေးလည်း အင်္ဂလိပ်ပဲ စကားပြော၊ မျိုးမှ မကြာတော့တာ။ ဘယ်လိုမျိုးချစ်တာလဲ။ အဃိန့ၣ် ပှၤကညီန့ၣ် ပှၤမ့ၢ်တဲလၢ NUG အကောင်း ဘာမှ အစိုးရဆိုတာ သူများလက်ခံမှ အစိုးရဖြစ်တာ။ သူများမလက်မခံဘူးဆိုရင် ဘာအစိုးရမှ မဖြစ်ဘူး။ နကွၢ်စးလၢအဝဲသ့ၣ်ဟးတီၣ်ထီၣ်တၢ်ဂ့ၢ်တၢ်ကျိၤလၢ ယူရပၤမတၤဒုသ့ၣ်တဖၣ်န့ၣ် ဘၣ်ဃးဒီးဘိၣ်ဆံၣ်သူးန့ၣ်, နသုဟးကွၢ်ဝဲ, တ တၢ်ကစီၣ်လၢအဒိၣ်အမုၢ်လၢ ဟီၣ်ခိၣ်ဒီတဖျၢၣ်တၢ်ကစီၣ်န့ၣ် ပှၤတတဲပိာ်ဆံၣ်သူးအဂ့ၢ်နီတဂၤဘၣ်. လၢပှၤကလဲၤဖီၣ်လဲၣ်န့ၣ် ပှၤကလဲၤမၤလၢလဲၣ်န့ၣ် အိၣ်ဝဲဒၣ်ပယီၤန့ၣ် Justice of Myanmar န့ၣ် ဆီၣ်သနံးဝဲဒၣ်ပှၤကညီခိၣ်နၢ်, ဂုာ်ကျဲးစၢးမၤဟးဂီၤပှၤကညီခိၣ်နၢ်အမံၤအသၣ်. မ့ၢ်ကဲလၢ Justice of Myanmar န့ၣ် အတလိၣ်နီၢ်ဆိလၢမီၤဆံၣ်သူးဘၣ်. ခဲကဲမီၤဆံၣ်သူးတဟးလိာ်တုၤလီၤပှၤညီလၢဘိလၢကျိလၢဝၣ်နီတဂၤဘၣ်. ခဲကဲအံၤန့ၣ် ပှၤကလုာ်ဘၣ်စံၣ်န့ၣ် မ့ၢ် online ဟးစံးဝဲဒၣ်လၢ အဝဲဒၣ်ကဘီယူၤ, ပပှၤကလုာ်သံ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 . Justice of Myanmar ဒီး လဲၤတီလၢမ့ၢ် online န့ၣ်မး နသုထံၣ်ဧါန့ၣ် ပယီၤသူဝဲဒၣ်တၢ်ဒုးတၢ်ယၤ ရဲၣ်ကျဲၤလၢကျဲမနုၤလဲၣ် မၤဟးဂီၤပပှၤကလုာ်ခိၣ်နၢ်အမံၤ, မုၢ်တနံၤ ကၢ်သိးပပှၤကလုာ်ခိၣ်နၢ်သုပၢထံအကီၢ်သ့တဂ့ၤ. အဃိန့ၣ် လၢပှၤပဝဲဒၣ်ပယီၤကျါန့ၣ်မး ပှၤမၤတၢ်ကစီၣ်သန့ အဝဲဒၣ် မၤအီၣ် YouTube ပှ့ၤ ကၢၣ်သံကျူသံတဒူၣ်န့ၣ် သးကိးပၠးနီၢ်ဆိလၢတၢ်သဘျ့ကန့ၢ်ဒံး, တၢ်သဘျ့မ့ၢ်န့ၢ်လီၤ တမၤအီၣ်ဘၣ် YouTube ပှ့ၤလၢၤဘၣ်မး ပှၤတဒူၣ်န့ၣ်. လဲၤ copy န့ၢ်ပယီၤတၢ်ကစီၣ်န့ၣ် တဲလီၤ, လဲၤ copy န့ၢ်ပယီၤတၢ်ကစီၣ်န့ၣ် တဲလီၤ. ပယီၤအိၣ်ခိးတဲ, ယိၤ translate, ဝံၤပှၤကညီက့ၤ translate ကဒါ, ပယီၤအိၣ်ခိးတဲ, ယိၤအိၣ်ခိး translate, ပှၤကညီက့ၤ translate ကဒါ. အိ ယမ့ၢ်ထံၣ်တၢ်ကစီၣ်တခါ ယဘၣ်တဲလီၤ, ယကန့ၢ်အီၣ်ဘၣ် YouTube ပှ့ၤ, လၢအကဘၣ်ဒိဘၣ်ထံးက့ၤဝဲဒၣ် အပှၤကလုာ် အဝဲထံဖိကီၢ်ဖိကဆိကမိၣ်ကမၣ်က့ၤ အခိၣ်အနၢ်န့ၣ် တဆိကမိၣ်ဘၣ်ရှ့. ခဲခဲအံၤန့ၣ် ပဝဲဒၣ်ပပှၤကညီန့ၣ် media န့ၣ် အ weak, ခီဖျိလၢပ media weak အဃိသတးန့ၣ် ပယီၤန့ၣ်မၤ ဆီၣ်သနံးပှၤ မၤနၢၤပှၤလၢတၢ်ကစီၣ်, ဒီးပှၤတဲလီၤတၢ်ကစီၣ်တဒူၣ်နာ်က့ဒီး ဟဲကိးစကဲမူလၢဃဲသဲမုၣ်န့ၣ် ကန့ၢ်နထံကီၢ်, နဟဲကိးစကဲမူလၢဃဲသဲမုၣ်, ဘၣ်သးတဲတၢ်ကစီၣ်န့ၣ် တဲဒုးအိးထီၣ်နထံဖိကီၢ်ဖိအမဲာ်သၣ်ချံ. နကွၢ်ကရၢဟံၣ်ဒိးဖဲမၤကဒါ ဃဲသဲမုၣ်စကဲမူတဲ, တၢ်န့ၣ်နကန့ၢ်နထံကီၢ်န့ၣ် နဟဲကိးဃဲသဲမုၣ်လၢ နဟဲကိးစကဲမူဃဲသဲမုၣ်. ဖါဟံလိၣ်, ဝဲန့ၣ် ကရၢဟံၣ်ဒိး အဝဲအမံၤလၢအသီတဖျၢၣ်န့ၣ် တၢ်လၢတၢ်ကရၢဟံၣ်ဒိးန့ၣ် တၢ်လၢပှၤကိးလီၤအမံၤလၢကရၢဟံၣ်ဒိးန့ၣ် ပှၤကဘၣ်အိၣ်လီၤဂာ် hero, တမ့ၢ် hero ဘၣ်အံၤ. ဖါဟံလိၣ်, ဟံးပှၤစ့တက့ၤဟ့ၣ်ကဒါပှၤကစၢ်ဘၣ်, ဟံးပှၤမါအီၤဒီး တက့ၤဟ့ၣ်ကဒါပှၤကစၢ်ဘၣ်န့ၣ် ဖါဟံလိၣ်. တဲဒီးတၢ်ကစီၣ်တနီၤနီၤဒီးနာ်က့န့ၣ် တတဲလၢပမိၢ်နီၢ်နီၢ်ဘၣ်. ပှၤမ့ၢ်တဲဆါ DKBA လံန့ၣ် လဲၤကၠီၤထီၣ်ပှၤခံက့, ပှၤမ့ၢ်တဲဆါ KTLA လံန့ၣ် လဲၤကၠီၤထီၣ်ပှၤခံက့, တၢ်န့ၣ်နကစၢ်ပှၤကလုာ်, ပှၤဂုာ်ကျဲးစၢးမၤလီၤဖးနသု, ကဲသိး နသုန့ၣ် သုသုးမုၢ်သံၣ်ဘိလီၤဖးလံန့ၣ် သုကမျၢၢ်မ့ၢ်လီၤဖးပၠးန့ၣ် ဝဲန့ၣ်သုတဘၣ်လိၣ်မုၢ်လၢ်သူၣ်ထီၣ်ထံသူၣ်ထီၣ်ကီၢ်သူၣ်ထီၣ်တၢ်နီတမံၤတဂ့ၤ. နသုတဲသုကသူၣ်ထီၣ်သုထံသုကီၢ်, သုကသူၣ်ထီၣ်သုထံသုကီၢ်, ပယီၤမ့ၢ်တပာ်သုမၤတၢ်တသ့. ဒီးဖါဟံလိၣ်ဒီး တၢ်လၢကရၢဟံၣ်ဒိးန့ၣ် ခဲကဲတမ့ၢ်ကရၢဟံၣ်ဒိးလၢၤဘၣ်, အမံၤပျီတလဲလံ ဖါဟံလိၣ်, ဟးဟံးလိာ်ပှၤစ့, ဟးဟံးပှၤစ့တဟ့ၣ်ကဒါဘၣ်, ပှၤလဲၤဃ့ကမၣ်န့ၣ် တအိၣ်နီတဘျီဘျီဘၣ် အိၣ်လၢအမါ, အမါဘၣ်တဲပလူးပလဲၤသးလဲလိာ်, အတဲလၢယတဲဟးဂီၤ ဝံၤန့ၣ် အတဲဒၣ်လၢယတဲဟးဂီၤလၢအဟးမၤပှၤသးပှၢ်ခံ, ပှၤသ့ၣ်ညါ, မ့ၢ်လၢဟၢ, မ့ၢ်အဝဲဒၣ်အအိၣ်ဒဲကဝီၤပူၤန့ၣ်, ပှၤသ့ၣ်ညါဒဲကဝီၤဒီဖျၢၣ်ဒီးမၤပှၤသးပှၢ်ခံ, တဲလၢတဲဟးဂီၤ, ပှၤကညီန့ၣ်လိၣ်တဲဟးဂီၤဒံးဧါ, ပှၤကညီတဂၤလၢတဲတၢ်ကစီၣ်မးကွၢ်လီၤမဲာ်ထံကျါတဘူၣ်ဘၣ်, ကွၢ်လီၤ camera တဘူၣ်ဘၣ်, နကဘၣ်လဲၤတဲဟးဂီၤအိၣ်ဒံးဧါ. ဒီးဘၣ်အၢသံတအီလုၢ်ထံတအီလုၢ်နိ ခံကါဆိးအဃံလဲလဲ ကံလၤပူၤအဃံလဲလဲ မ့ၢ်တဲဒၣ်မး လၢအိၣ်ဘၣ်လၢဆ့ကၤလဲၣ်ပျၢ်တဖဲန့ၣ် ဘၣ်အၢသံန့ၣ် ပာ်လီၤသးလၢတဲဒၣ်သ့န့ၣ် တဲန့ၢ်တၢ်လၢထံဖိကီၢ်ဖိကမျၢၢ်အဂီၢ်, အိးထီၣ်န့ၢ်ခိၣ်နၢ်ဒူၣ်န့ၣ် အမဲာ်သၣ်ချံ ခဲခါအံၤန့ၣ် NUG န့ၣ် အမၤတၢ်ကမၣ်ဒီဒူၣ်ဒီထၢလၢ အတၢ်လီၢ်တၢ်ကျဲလၢဗမာပြည်န့ၣ်န့ၣ် တၢ်ကမၣ်တဒူၣ်န့ၣ် နမ့ၢ်တဲန့ၣ်မး ဟးမၤသံမၤဝီတၢ်လဲလဲလီၤ. ကွၢ်ပယီၤတၢ်ကစီၣ်အံၤတဲသု ကွၢ်ပယီၤတၢ်ကစီၣ် သုကသ့ၣ်ညါအါထီၣ်သုခိၣ်သုနၢ်မၤသကိးတၢ်လၢမတၤတဂၤလဲၣ်. ဝံၤန့ၣ် အဝဲသ့ၣ်န့ၣ်မၤမနုၤလဲၣ်. နကွၢ်စးလၢနီၢ်အိၣ်တဂၤန့ၣ် အအိၣ်ဖဲလဲၣ်, နီၢ်တဂၤန့ၣ် အအိၣ်လၢစ့ၣ်ကပူၤ, အဆီၣ်ထွဲဝဲဒၣ်ဘိးနဂါ, အဆီၣ်ထွဲဝဲဒၣ်ဘိးနဂါန့ၣ် မ့ၢ် online တီၣ်ထီၣ်လၢ စ့ၣ်ကပူၤ embassy န့ၣ်, လၢအဆီၣ်ထွဲဝဲဒၣ်ပှၤပူထီၣ်လီထီၣ်တၢ်န့ၣ် ခီဖျိလၢအဆီၣ်ထွဲဘိးနဂါအဃိန့ၣ် အကဲစ့ၣ်ကပူၤ citizen, ပှၤတီၣ်ထီၣ်လၢ အဝဲ စ့ၣ်ကပူၤ embassy လၢပှၤတဂၤအံၤန့ၣ် ဆီၣ်ထွဲပှၤပူထီၣ်လီထီၣ်တၢ်, ဆီၣ်ထွဲဒၣ်ပှၤမၤသံမၤဝီတၢ်လၢထံလီၢ်ကီၢ်ပူၤ, ဝံၤန့ၣ် ပလံးဟဲစံးအီၤ, ပလံးဟဲစံးအီၤ ပလံးတဲအီၤလၢနဆီၣ်ထွဲ မတၤဒုမတၤဒုကဲန့ၣ်, မ့မ့ၢ်လၢပှၤဆီၣ်ထွဲဘိးနဂါအဂီၢ်ဒ်န့ၣ် မ့ၢ်အီၤလဲၤဟးတီၣ်ထီၣ်ညီလၢ embassy, မ့မ့ၢ်လၢမၢ်မိၢ်တဂၤန့ၣ်လၢ Aussie န့ၣ် ကိးနံၤဒဲးကိးနၤဒဲး အလူၤခးလၢကမၤသံပယီၤမ့ၢ်အီၤ ဆိၣ်မ့ၢ်အီၤလဲၤတဘၢဘၢန့ၣ်, ပှၤတလဲၤတီၣ်ထီၣ်လၢ Australia embassy ဘၣ်လီၤ. ဝံၤန့ၣ်ပှၤကညီလၢအမဲရကၤ အိၣ်ဃူ အောင်ဆန်းစုကြည် ဆီၣ်ထွဲ NUG ဆိၣ်မ့ၢ်အီၤလဲၤ ဃုတၢ်ဆီၣ်ထွဲမၤစၢၤ ကဲသးဒီးလၢ နီၢ်အိၣ်လၢစ့ၣ်ကပူၤတဂၤန့ၣ်လီၤ. ပှၤတဟဲတီၣ်ထီၣ်မုာ်အဝဲသ့ၣ်လၢ embassy လၢမၤပူထီၣ်ပူလီၤတၢ်လၢန့ၣ်လီၤ. အါန့ၣ်န့ၣ် ယကတဲသု, တၢ်လၢမ့ၢ်အီၤလဲၤလၢ အောင်ဆန်းစုကြည် န့ၣ် ခံပူၤတဆူဃီလီၤ. နလဲၤခဲခဲအံၤန့ၣ် အသုထံၣ်သ့ၣ်ထံၣ်ဝဲ, ယဆီၣ်ထွဲဘိးနဂါလၢက့လၢအကလီၢ်လၢအကယၤဝဲ မ့ၢ်အီၤလဲၤခဲတီၣ်ထီၣ်ယၤ NUG န့ၣ် လဲၤတီၣ်ထီၣ်ညီတန့ၢ်ဘၣ် ဘၣ်မနုၤအဃိသးလဲၣ် အဝဲတကဲပဒိၣ်တံၢ်နီၣ်ဘၣ် မ့ၢ်အီၤလဲၤန့ၣ်အိၣ်လၢအကီၢ်အဃိန့ၣ် မ့ၢ်အီၤလဲၤတီၣ်ထီၣ်ညီန့ၣ်, အအံၤ ယမၤစၢၤဝဲ ဘိးနဂါ လဲၤကျိၣ်လဲၤစ့ ပှၤထံၣ်ဝဲ, အအံၤယစံးစ့မတၤဒုစ့ အဝဲဒၣ်သ့ၣ် အဝဲသ့ၣ်မၤဝဲသ့ၣ်ဝံၤလီၤ. နသ့ၣ်ထံၣ်ဧါန့ၣ်, ဘၣ်မနုၤအဃိသးလၢမၢ်မိၢ်တဂၤန့ၣ် NUG မး NUG အလူၤခးကိးဟါဒဲး Australia embassy န့ၣ် မ့ၢ်အီၤလဲၤတဟဲတီၣ်ထီၣ်ဘၣ်လီၤ. မ့မ့ၢ်လၢပှၤမ့ၢ်ဆီၣ်ထွဲလၢ PDF လၢဃၣ်ဃၢၤလၢလီၢ်ကီဝဲဒၣ် democracy လၢကစၢ်ပံၤနဲၣ်ဒၣ်ဝဲကစၢ်ပၢကီၢ်ဒုး ပှၤဟးလူၤမၤကီမၤခဲဝဲ, တၢ်န့ၣ် NUG အတၢ်ရဲၣ်တၢ်ကျဲၤလဲၤလဲၤလီၤ ယတဲသု. သုတဘၣ်လိၣ်ပာ်ဆံးဘၣ် တၢ်လၢ NUG န့ၣ် တၢ်န့ၣ် အောင်ဆန်း သွေး, တၢ်လၢ အောင်ဆန်း န့ၣ် အၢထဲလဲၣ်. အောင်ဆန်း လံၣ်ပပှၤကညီဖိန့ၣ် တုၤလၢပပှၤကညီဖိဘၣ်စံၣ်မှံဟးဖျိး အနံၣ် 70 ဘျဲၣ်တုၤလၢမုၢ်မဆါတနံၤညါအံၤန့ၣ်, ဝံၤန့ၣ်ကဲလၢန့ၣ်ဝ့ကိၤနာ်က့လံၣ်အီၣ်တၢ်လီၤ, ခ့ညိၣ်ကိၤနာ်က့လံၣ်အီၣ်တၢ်လီၤ. တၢ်န့ၣ်သွေး, တၢ်လၢသွံၣ်န့ၣ် အဝဲလဲၤလီၤတစဲးဘၣ်တစဲး တစဲးဘၣ်တစဲးလီၤ. နသုကွၢ်စၢ်, မ့ၢ် online လၢ အောင်ဆန်းစုကြည် မ့တမ့ၢ်တဖုဃီတဒူၣ်ဃီဘၣ်န့ၣ်, ကဲသိးမၢ်မိၢ်သ့ၣ် ဃုတၢ်ဆီၣ်ထွဲမၤစၢၤလၢမၤစၢၤဝဲဒၣ် NUG လၢကဒုးဖျိးပယီၤန့ၣ်, ယတဲနၤ, ကဲသိးလၢပာ်ဖျါဘၣ်ဝဲအတၢ်ဆီၣ်ထွဲမၤစၢၤတဒူၣ်န့ၣ်န့ၣ်, မၢ်အရံမးန့ၣ် မၢ်တပာ်ဖျါထီၣ်ထဲန့ၣ်ထၢဘၣ်. အဖျါလၢဝဲဆါန့ၢ်ဝဲဒၣ်ထံကဲၤလၢအံၤလၢန့ၣ်လီၤ. ပှၤတီၣ်ထီၣ်အီၤ, ပလံၤဟဲစံးအီၤတုၤလၢဟံၣ်ဒံး, ဘၣ်လီၤမၢ်မိၢ်အတစ့း, ရှင်းရှင်းလီၤ ယတဲသု ဖျါရှင်းရှင်းလီၤ. မ့ၢ် online န့ၣ် တကၢ်စိနီၢ်ခီၣ်, အောင်ဆန်းစုကြည် မ့ၢ်အိၣ်န့ၣ် မ့ၢ် online တကၢ်စိနီၢ်ခီၣ်ဘၣ်. အောင်ဆန်းစုကြည် န့ၣ် ကဲဒၣ်မ့ၢ် online အသက်သခင်. ဝဲပယီၤန့ၣ် ယပာ်ကဲလၢပယီၤလီၤ. ယဲယတဲဒၣ်ခဲန့ၣ် ယတစီၤကါဖိဒံဖိသၣ်လၢ PDF ဖိလၢဟဲခးတၢ်တဒူၣ်န့ၣ်နီတဂၤဘၣ်. ပှၤတဒူၣ်န့ၣ်နာ်က့ ပှၤသီအဝဲသ့ၣ်လီၤ အသီဆၣ်ခးယါယဲလီၤနဟါ. အဝဲန့ၣ် ပဝဲပှၤကညီဖိဘၣ်ပာ်သူၣ်ပာ်သး, ပာ်သူၣ်ပာ်သးခဲလၢာ်ခဲဆ့. တဲဒီး စကဲမူတဲကြီတၢ်, တဲတၢ်, မ့ၢ်တဘၣ်ကဲသိးယၤဘၣ်န့ၣ် တလိၣ်တဲလၢတဲကြီတၢ်ဘၣ်. နကွၢ်ပၠးစၢ်ကွၢ် ပှၤကညီလၢအိၣ်လၢ NUG ပူၤ အောင်ဆန်းစုကြည် အပူၤတဒူၣ်န့ၣ်, တၢ်ပိာ်မုၣ်လၢတဲခဲးန့ၢ်တၢ်လၢ NUG အဂီၢ်လၢအဝဲဒၣ်ဘီကီးတဒူၣ်န့ၣ် အဝၤန့ၣ်ပယီၤကိးဂၤ, နထံၣ်ဧါန့ၣ်, အောင်ဆန်း တဲဒၣ် သွေးနီစနစ်ဧါ. နလဲၤယီနသွံၣ်န့ၣ် နလဲၤကွဲန့ၣ်န့ၣ် နဖိဟဲလီၤကဒါပယီၤဒီးန့ၣ် ပှၤကညီန့ၣ်လီၤမၢ်လံတဝာ်နီတဂၤဒီးန့ၣ် အဝဲန့ၣ်ပှၤကညီန့ၣ် လီၤမၢ်လၢပျီန့ၣ်. အဃိန့ၣ် ဝဲဒၣ်ပှၤကညီန့ၣ် ပလီၢ်သး, အအံၤဒၣ်ဘီကွၢ်ထီၣ်ဝဲ, ဒၣ်ဘီဝဲခဲခဲအံၤ, ပှၤအါပ့ၤအီၤလၢ PDF အါအဲ အဘၣ်လီၤ. တၢ်န့ၣ်ဒ်သိးဒီး အောင်ဆန်း တဲပကဲသိးအိၣ်တဟါနီတဂၤန့ၣ် တဲလီၤန့ၣ်တယၤ, အောင်ဆန်း တဲဒၣ်ပှၤကညီန့ၣ် ဒ်သိးဒီးလၢပကွဲန့ၢ်လွဲန့ၢ်အီၤကန့ၢ်န့ၣ် ပကဘၣ်မံအီၤထီၣ်အီၤ, ကဲသိးဒီး ဒးဘီစီၤကီၢ်သ့ၣ် ခဲခဲအံၤန့ၣ် ပကဘၣ်မံအီၤထီၣ်အီၤ, ပကဘၣ်ပာ်ပူအီၤ, ပကဘၣ်မၤ ပကတဲလဲၣ်, ကွဲန့ၢ်လွဲန့ၢ်အီၤလၢအခုၣ်တကျိၤ, အအံၤခဲခဲအံၤန့ၣ် ပှၤဒိးန့ၢ်တၢ်ဂီၤ ပှၤပာ်လီၤလဲလိာ်, ပှၤအီၣ်ဒၣ်န့ၢ်ပှၤလၢအ brand တၢ်ဒုး brand ဒံးဧါ. တၢ်န့ၣ်န့ၣ် အောင်ဆန်း အ ဗျူဟာ ရဲၣ်ကျဲၤလဲၤလဲၤလီၤ. လၢအံၤတဒူၣ်အီၤဒုး တၢ်တထံၣ်ဘၣ်တၢ်ဂ့ၤတၢ်ဝါနီၢ်ခီၣ်ဧဲ, စးလၢဒိၣ်ထီၣ်ဒိၣ်လၢဘၣ်ကီဘၣ်ခဲဖှီၣ်သံယာ်ဂီၤဒီး, ဒီးလၢအကစၢ်နာ်က့ ကဆိကမိၣ်လိာ်သးလၢကကဲထီၣ်လၢဘိ ဒးဘီအဘိစီၤကီၢ်အကအိၣ်နီတဘျီဝဲလဲၣ်. တၢ်ပှၤကစၢ်တဂၤတဂၤ ပှၤကစၢ်ယဲၢ်ဆ့ ပှၤကစၢ်သ့ၣ်ညါလဲၣ်. အဃိန့ၣ် ကဲထီၣ်လၢဘိဒီးဘျီဒီး အမၤဘၣ်လၢၤဝဲလဲၣ်. ကဲထီၣ်ဒီးဘိဒီးထံၣ်ဒီးဘျီဒ်န့ၣ် ပှၤဆံဆူၣ်ထီၣ်ထံၣ်န့ၣ် ပာ်သးဘၣ်လၢၤဝဲလဲၣ်. ပာ်တဘၣ်လီၤလၢခဲခဲအမၤသးလီၤ. ပှၤဟးလူၤဆါလီၤအဝဲသ့ၣ်ဂီၤ လၢ Facebook ပူၤ, ပှၤထုးထီၣ်န့ၢ်အဝဲသ့ၣ် brand, ပှၤဆါအီၣ်အဝဲသ့ၣ် copy, ပှၤဆါအီၣ်အဝဲသ့ၣ်ဆ့ကၤလၢကိးလၢ ဘိဒးဘီ ဘိဒးဘီ နသုထံၣ်ယၤန့ၣ်, နသုခိၣ်သုနၢ်သ့ၣ်တဖၣ်အံၤန့ၣ် အီပီလၢာ်လံ, တပံလၢၤဘၣ်, ပျုၢ်က့ၤလၢတၢ်ကွဲန့ၢ်လွဲန့ၢ် ပယီၤမံအီၤထီၣ်, သုသ့ၣ်ညါ, အအံၤ ဒးဘီနာ်က့အပှၤန့ၣ် အိၣ်မး အိၣ် PDF, နသုအိၣ်ခိးကွၢ်ပၠး, ပယီၤဖိမ့ၢ်လီၤခဲလၢာ်ခဲဆ့နာ်က့န့ၣ် NUG ကဟဲပၢလီၤ အဘၣ်လဲၣ်. ထီၣ်ဖိတဖၣ်ဖၣ်န့ၣ် NUG ကတဲလၢ ငါတို့ရဲ့ PDF တိုက်တာပဲနော်. ဟုတ်တယ်လေ, ကရင်လူမျိုးစစ်စစ်ဖြစ်ရင် ကိုယ့်ခေါင်းဆောင်နဲ့ကိုယ်, ကိုယ့်ခေါင်းဆောင်ကိုပဲ ကိုယ်ထောက်ခံရမှာပေါ့. လူမျိုးစွဲတာမဟုတ်ဘူးနော်. ဒါအမှန်တရား. NUG ကမၤလဲၣ်, နင်တို့ ဒီဗျူဟာကို ငါတို့ပဲ, ငါတို့ PDF ပဲ တိုက်တယ်. ဒီတပ်မဟာ ဗျူဟာလည်း ငါတို့ PDF, ဘယ်နေရာပဲဖြစ်ဖြစ် ငါတို့ရဲ့ PDF, ငါတို့ရဲ့ PDF ဆို အဲ့ဒီ credit တွေအကုန်လုံးသွားနေပြီလေ. ပှၤကဟံးန့ၢ်ကဒါဝဲဒၣ်တၢ်ဒုးတၢ်ယၤသ့ၣ်တဖၣ်န့ၣ်လၢ credit သ့ၣ်တဖၣ်န့ၣ် ကလဲၤကဒါလၢ NUG လက်အောက်ခံ PDF လဲၤလဲၤလီၤ. ဝံၤန့ၣ်သုကပၢဘၣ်မတၤဒ်လဲၣ်. တၢ်တခါနာ်က့ တၢ်တခါပဒုးန့ၣ်လီၤ, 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 ကယဲၢ်မ့ၢ် ပှၤဟဲဒုးတၢ်လၢပထံလီၢ်ကီၢ်ပူၤန့ၣ် အဖျါက့ၤလၢ ပဝဲပှၤကညီဖိဂံၢ်ဘါတပၣ်ဘၣ်, ပၣ်လၢပှၤဂံၢ်ပှၤဘါလီၤ. ပပှၤကညီဖိဘၣ်စံၣ်မှံဟးဖျိး, ပပှၤသုးဖိဘၣ်သံခီၣ်တိာ်စုကါကဒီဒူၣ်. ခဲကနံၣ်တၢ်သ့ၣ်တဖၣ်န့ၣ် ပှၤကသးပ့ၤနီၣ်က့ၤဝဲဒၣ်, ပှၤကထံၣ်က့ၤဝဲဒၣ်န့ၣ်လၢ ဒါငါတို့ပဲတိုက်တယ်, ဒါငါတို့ပဲလုပ်တယ်, ဒါငါတို့မှငါတို့ဆိုရင်လေ, ငါတို့ကရင်တော့လေ, ငတုံးဖြစ်သွားပြန်ရော. စစ်ပြေး, ဆက်ပြီးတော့စစ်ပြေးရပြန်ပြီ. အအံၤယိၤကီၢ်န့ၣ် ပှၤတူၢ်လိာ်သုဒံး, ယိၤကီၢ်မ့ၢ်တတူၢ်လိာ်သုလၢၤဘၣ်န့ၣ် ပှၤကညီဖိကဘၣ်ဖးနးညါ. ပယီၤမးန့ၣ် ယတဲသု, NUG န့ၣ်မးပှၤတတူၢ်လိာ်. နကွၢ်စးလၢနသု ကွဲၤထူဝ့မ့ၢ်ဟိးထီၣ်န့ၣ် NUG, NUG. စောင့်ရှောက်မရှိဘူး. အဃိန့ၣ် သုက့ၤဆိကမိၣ်ကဒါသုပှၤကညီဖိ, ခဲခဲအံၤန့ၣ် ပှၤဒုးတၢ်နဒုးလဲလိာ်လီၤ. ဒုးနာ်က့န့ၣ် ဒုးန့ၢ်တၢ်လၢ NUG အဂီၢ်ဒုး sorry လီၤနီၤန့ၣ်. ခဲခဲလီၤကပျးလီၤတၢ်, အါ ကဘီယူၤလီၤတဲာ်လီၤလံ, ဒ်တဘ့ၣ်န့ၣ်, ဒ်တဘ့ၣ်န့ၣ် တဲလီၤတၢ်တနံၤညါ, ကဘီယူၤလီၤတဲာ်လီၤလံ ဟဲပၢထီၣ်လီၤလံ ဒ်တဘ့ၣ်န့ၣ်. ဘၣ်န့ၣ် တတးဘီဒီး, အါ ကစခါလီၤလီၤလံမတၤ လီၤဒၣ်ဝဲ, မ့ၢ်လီၤန့ၢ်လၢ NUG ဂီၢ်လီၤန့ၣ် တၢ်သူၣ်ဖှံသးညီလၢပပှၤကညီဖိန့ၣ် အတအိၣ်နီတမံၤမံၤဘၣ်. အဃိန့ၣ် တၢ်တဟါညါအံၤ တၢ်တဲလၢတဟါညါန့ၣ် ဆိကမိၣ်န့ၣ်လၢကကဲဘျုးကဲဖှိၣ်လၢသုဂီၢ်အိၣ်က့ၤ. တၢ်ကစီၣ်ဟဲလီၤ, ဗိုလ်ချစ်သူ ဆဲးလီၤမၢ်သး, နဗိုလ်ချစ်သူ ဆဲးလီၤမၢ်သးနီတကၠိၢ်ဘၣ်. ဗိုလ်ချစ်သူဟးစဲးသး မၤဘောလုံးပွဲ, ခဲခဲအံၤန့ၣ် ဗိုလ်ချစ်သူမၤမတၤဒ်လဲၣ်, ဗိုလ်ချစ်သူတ့ထီၣ် stage လၢ အဝဲဒၣ်နံၣ်ထီၣ်သီဂီၢ် လၢ အဝဲ December ဂီၢ်, ဘၣ်ဒ်န့ၣ် ဗိုလ်ချစ်သူလဲၤမၤဘူၣ်ဝဲဒၣ်တၢ်လၢသရိာ်န့ၣ်, လၢပှၤကမၤ Christmas အဂီၢ် sweet December အဂီၢ်, ဝံၤန့ၣ်ပှၤကမၤနံၣ်ထီၣ်သီအဂီၢ်န့ၣ် လဲၤတ့ထီၣ်ဝဲ stage လၢန့ၣ် လဲၤမၤဘူၣ်တၢ်လၢသီခါဖၠၣ်န့ၣ် ဗိုလ်ချစ်သူတစံၣ်နီတကၠိၢ်ဘၣ်. ဖဲလဲၣ်သုတဲဗိုလ်ချစ်သူဆဲးလီၤမၢ်သး ဆဲးပျုၢ်သးလဲၤလဲၤလီၤသုတရံး. အဃိန့ၣ် ပယီၤခဲခဲအံၤန့ၣ် အဆီၣ်သနံးဝဲဒၣ်ဗိုလ်ချစ်သူန့ၣ်နီၤ, သုလဲၤကွၢ်ဝဲ, တၢ်ကစီၣ်သန့န့ၣ် အိၣ်ပယီၤတၢ်ကစီၣ်သန့လီၤတဲလီၤဝဲ. ဝံၤန့ၣ် ယိၤက့ၤ translate, ယိၤ translate ဝံၤလီၤဒ်န့ၣ် ပှၤကညီက့ၤ translate, လၢထံဒိၣ်ကီၢ်လဲၢ်န့ၣ် အတအိၣ်နီတထံၣ်ဘၣ်, သုဃုကွၢ်ပၠး ပှၤမၤတၢ်လၢကီၢ်ပယီၤအပူၤ, ပှၤမၤတၢ်လၢပှၤကညီကီၢ်အပူၤ, ယူရပူၤယူရပၤတခဲဘၣ်. အဝဲသ့ၣ်န့ၣ်လီၤ ပယီၤန့ၣ်လီၤ မ့ၢ် online န့ၣ် လဲၤဆီၣ်သနံး လဲၤတဲဒၣ်လၢ အဝဲဒၣ်ထံချၢကီၢ်ချၢန့ၣ် မောင်ချစ်သူန့ၣ်န့ၣ် ကဲန့ၣ်ကဲန့ၣ် ဘၣ်ဒ်န့ၣ် NUG သူဝဲဒၣ်ပယီၤတၢ်ကစီၣ် တၢ်ကစီၣ်သန့လၢကဆီၣ်သနံးဗိုလ်ချစ်သူ, ပှၤကညီတကျၢၤထံတကျၢၤခီဘၣ် လဲၤ translate န့ၢ်ပှၤညီ, ဃုသ့ၣ်ညါတၢ်ဘၣ်. ယတဲနၤ, ပှၤမၤအီၣ်တၢ်ကစီၣ်ဖိခဲခဲအံၤတဒူၣ်အံၤယဲ ကတဲသု အသးကိၢ်နီၣ်ဆိန့ၣ်လၢကီၢ်သူလ့ၤကန့ၢ်ဒံး တဲသု, ကီၢ်သူလ့ၤမ့ၢ်န့ၢ်ဒီး YouTube ပှ့ၤအီၤဒီးတအီၣ်ဘၣ်လၢၤ, တတဲဘၣ်လၢၤတၢ်ကစီၣ်လၢ ကဘၣ်ဟးဃုအီၣ်ဖံးအီၣ်မၤအီၣ်ဖးနး, တၢ်အီၣ်ကလီထံၣ်နီၤကလီ YouTube ပှ့ၤအနံၣ်လၢအဆံလံဒီး, ယဆိကမိၣ်မ့ၢ်ဘၣ်က့ၤစးထီၣ်မၤကဒါတၢ်မၤဒုးကဘၣ်ဖးနးညါ မ့ၢ်ဘျီဒုး ဖဲအိၣ်တနံၤန့ၣ် ထံၣ်မး Daniel လၢဒံးပှၤ Facebook ဒိတွဲမတၢ်ဂီၤ မဲာ်သၣ်ခံဘ့ၣ်န့ၣ် လီၤဂာ်မး အဝဲဒၣ် ပှၤအဆီသမါ ဒ်ဒ်သိးလီၤမး အတကွၢ်မး အဝဲဝဲနီၢ်ဆၢတဂၤန့ၣ် အဝဲဒၣ်အလီၤဂာ်လၢ ယဟးဃုနၤတဂၤန့ၣ်ဟီဒီး နဟဲဆီၣ်လီၤဟးယၤဒ် ခဲကီးယက့ၤဃုနၤတဘၣ်ဘၣ်ဒီး ခဲခဲအံၤတဲသု, ပှၤတဒၢန့ၢ်သုထံသုကီၢ်နီတဂၤဘၣ်, ပှၤကဒၢန့ၢ်သု federal, ဝံၤန့ၣ်သုကွၢ် NUG မ့ၢ်တမုာ်န့ၣ် သုကဘၣ်က့ၤဒၢဒၣ်လၢ NUG, သုဘၣ်သံတဘျီတကးဘၣ် သုကဘၣ်သံခံဘျီ BGF တ fuck ယၤဘၣ်. နင်တို့ဗမာလူမျိုးကိုပဲ သိလား။ နင်တို့ဗမာလူမျိုးအသည်းစောင့်ကြည့်မကောင်းဘူး။ KNU ခေါင်းဆောင် အစ်မရှိဘူးလေ။ အစ်ရှိမယ်ဆိုရင် ဒီလောက်ထိ မလုပ် လုပ်မရဲဘူးလေ အကိုကြီးရဲ့။ အဃိသတးန့ၣ် ငါတို့ရဲ့ BGF လေ ဒီမှာ ဗမာလူမျိုး ဒီမှာ စစ်ကောင်စီလူတွေ ငါတို့ရဲ့ ကရင်လူမျိုးကလေ BGF ပဲဖြစ်ဖြစ် DKBA ပဲဖြစ်ဖြစ် KNLA လား KNU လား KTLA လား ငါတို့က ကရင် ကရင်အချင်းချင်း စကားပြောလို့ရတယ်နော်။ နင်တို့ရဲ့ ဗမာတွေပဲ ယုတ်မာနေလို့ ငါတို့ ကရင်လူမျိုးတွေ ကွဲတွေ ပြားနေတာ သိလား။ ငါတို့ ကွဲနေတာလဲ နင်တို့အလုပ် ဘာလဲ ပြောလဲ နင်တို့ကွဲလို့ ငါတို့ ကွဲတာနော်။ နင်တို့ရဲ့ ဗျူဟာတွေက ငါတို့ အကုန်လုံး သိနေပြီဟေ့။ နင်တို့ ဘယ်လောက်ပဲ ပြောပြော ငါတို့ရဲ့ ဗိုလ်ချစ်သူလား ထွက်မပြေးဘူးနော်။ သူ့အိမ်မှာပဲ သူရှိတယ်။ ဟင်းကောင်းကောင်းနဲ့ စားတယ်။ ကောင်းကောင်းနဲ့ အိပ်တယ်။ သူအိပ်တာ တစ်ညကို 10 နာရီတောင်မှ သူအိပ်ရတယ် သိလား။ ငါတို့တောင်မှ တစ်ညဆိုရင် 6 နာရီပဲ အိပ်ရတယ်။ အလုပ်သွားရတယ်။ ဗိုလ်ချစ်သူက ဘာမှ ပူစရာမရှိဘူး။ နင်တို့ ငါတို့ ကရင်အတွက် လာပူပေးစရာ မလိုဘူးနော်။ PD ဘာလဲ NUG လား အလိုမရှိဘူး။ ငါတို့ ကရင်ပြည်နယ်မှာ အလိုမရှိဘူး။ ပြီးတော့ အောင်ဆန်းစုကြည်ကို လက်ခံတဲ့ ကရင်တိုင်းရင်းသားတိုင်းလည်း အလိုမရှိဘူး။ အဃိန့ၣ် နၤလၢဂ့ၤကိးဂၤဒဲး ဒီပုၢ်ဝဲၢ်သ့ၣ်နီၤ, ပကတဲသကိးတၢ်တဟါတစဲး တဟါတစဲး, သုဟးကနၣ်တၢ်ကစီၣ်မ့ၢ်တမုာ်ဘၣ်န့ၣ် သုကဘၣ်ဟဲကနၣ်ယတၢ်ကစီၣ်, ယကနၣ်မ့ၢ်ဝံၤန့ၣ် ယကတဲသု. အဃိန့ၣ် နၤလၢအဂ့ၤ ယွၤကဆိၣ်ဂ့ၤနသုကိးဂၤဒဲး.